ပစံးဘျုးကစၢ်ယွၤအဒိၣ်နီၢ်မးန့ၣ်လီၤ. ပဝဲလၢအိၣ်လၢတၢ်လီၢ်ခံသ့ၣ်တဖၣ်, ယကနၣ်သုကွၢ်အဆၢမံတပ့ၤ, သုဟဲထီၣ်လၢတၢ်မဲာ်ညါဖဲတၢ်လီၢ်လီၢ်ဟိ, ဒီးတနံၤညါအံၤဒ်ပမၤဝဲဒၣ် တၢ်အသီပတမီမံစဲဘၣ်. ပလဲၤတၢ်လၢ solar system လီၤ. အဃိသတးန့ၣ် ဘၣ်သ့ၣ်သ့ၣ် ပထီမံ မံသံတဝံၤခဲလၢာ်ဒံးဘၣ်အဃိန့ၣ် ပကွဲမုာ်ဘၣ် ဒီပုၢ်ဝဲၢ်လၢ ပဟ့ၣ်လီၤဟဲနီၤဒီး ယဟ့ၣ်ဒၣ်ဘ့ၣ် 30 လီၤ. အဃိန့ၣ် ပဝဲသ့ၣ်တဖၣ် ပကမျၢၢ်ကွၢ်သကိး, ဒီးပမ့ၢ်ဟဲထီၣ်လၢတၢ်မဲာ်ညါဒ်ဆိကမိၣ်ကပိာ်ဂ့ၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တဟါညါအံၤန့ၣ် ပသးခုလၢပအိၣ်ဒီးကစၢ်ယွၤအကလုၢ်ကထါ လၢတဟါညါအံၤ ပပာ်လီၤဝဲဒၣ်တၢ်ဂ့ၢ်အခိၣ်သ့ၣ် လၢလံာ်စီဆှံလၢလံာ်ဖံလံးပံး ခိၣ် 3 အဆၢဖိ 14 လီၤ. မုၢ်ဂၢ်ပသရၣ်မုၣ်ဖးထီၣ်ဝဲဒၣ် ဖဲ 12, 13, 14 န့ၣ်လီၤ. အဃိန့ၣ် ပတၢ်ဂ့ၢ်အခိၣ်တီန့ၣ် တဟါညါအံၤတဲဝဲဒၣ်ဒ်လဲၣ်, ဃ့ၢ်ယဲ, လိၤလိၤဆူဖီတၢၣ်, ဒ်သိးယကဒိးန့ၢ်ဘၣ်အခိၣ်ဖး ဃ့ၢ်ယဲလိၤလိၤဆူဖီတၢၣ်, ဒ်သိးယကဒိးန့ၢ်ဘၣ်အခိၣ်ဖး. အခဲအံၤမ့ၢ်ပပာ်သူၣ်ပာ်သးအုးတဲတဘၣ်, ကွၢ်စါကွၢ်လၢတၢ်ကစီၣ်, ကနၣ်ကွၢ်တၢ်ကစီၣ်, ယကွၢ်အပူၤကွံာ်တနွံအပူၤန့ၣ်, ယထံၣ်ဘၣ်ဝဲဒၣ် ပဒီပုၢ်ဝဲၢ်တနီၤ, အဝဲသ့ၣ်တဖၣ်လၢတိာ်ဖီခိၣ်န့ၣ် အိၣ်တ့ၢ်ဒၣ်စဲးဘ့ဒီးခီၣ်ဖံးဖိဒီးမီၢ်ထူဖိ, အဝဲသ့ၣ်ပာ်ဒီးအကစၢ်ခိၣ်လီၤသံသးလၢထံကျါ ဒီးပဒီပုၢ်ဝဲၢ်တနီၤဆၢသံလီၤအသး, ဒီပုၢ်ဝဲၢ်တနီၤမၤကတၢၢ်လီၤအသး, ဒီးတၢ်သ့ၣ်တဖၣ်အံၤန့ၣ် မၤအသးဒ်သိး တၢ်တၤတၢ်လၢမုၢ်မဆါတနံၤအံၤန့ၣ် တမ့ၢ်ထဲပှၤတစူၢ်တနာ်ဘၣ်နီၤ, ပှၤစူၢ်တၢ်နာ်တၢ်စ့ၢ်ကီး, ဖျါလၢအဝဲသ့ၣ်အဖီတၢၣ် လၢကလဲၤဝဲဒၣ်ဆူမဲာ်ညါအံၤန့ၣ်, မၤအသးဒ်သိး အသးလၢာ်ဝဲဒၣ်တၢ်လဲၤဆူညါ, ဒီးအဝဲသ့ၣ်မၤကတၢၢ်လီၤကွံာ်ဝဲဒၣ်အသး, ယကွၢ်ပူၤကွံာ်တနွံအိၣ်နွံဂၤညါ, ဆိလီၤန့ၣ် အခံအီၤန့ၣ်ဟဲကဒီးလၢ တၢ်ဆူးတၢ်ဆါဒီးတကထြၢအဃိန့ၣ်, ဟးဒီးဆၢကတီၢ်နၤအံၤန့ၣ် ပဝဲသ့ၣ်တဖၣ်ပကမၤလိသကိးကစၢ်အကလုၢ်ကထါ ဒ်တဟါညါအံၤ စီၤပီလူး ဒုးသ့ၣ်နီၣ်ထီၣ်က့ၤပှၤ တၢ်ဃ့ၢ်တကတၢၢ်ဒံးဘၣ်, နမၤကတၢၢ်အီၤဒ်နတမၤန့ၢ်ခိၣ်ဖးဘၣ်. အဃိဟးဒီးဆၢကတီၢ်နၤအံၤန့ၣ် တၢ်ဆိကတၢၢ်ယဖးဘၣ်ဝဲဒၣ်ပှၤတဂၤအဂ့ၢ်လၢဘၣ်သူၣ်ဘၣ်သးယၤန့ၣ် အမံၤဝဲဒၣ်လၢ Waldemar Pok, အဝဲမံၤလၢ Waldemar Pok, အဝဲဒၣ်အသးအိၣ် 4 နံၣ်ခါန့ၣ် ဘၣ်ပိုလီယိၣ်န့ၣ် ဘၣ်ဝဲဒၣ်ပိုလီယိၣ်န့ၣ် အဝဲဒၣ် နဘၣ်ပိုလီယိၣ်နဟးကသ့ဧါ. ဘၣ်ဝဲဒၣ်ပိုလီယိၣ်ဟးတသ့ဘၣ် ပှၤစၢ်ပှၤသုကွၢ်အီၤ ဖိမုၣ်ဧၢ, နအဲၣ်ဒိးကဲထီၣ်တၢ်မနုၤလဲၣ်. တဲယအဲၣ်ဒိးကဲထီၣ် Olympic ပှၤဃ့ၢ်အချ့ကတၢၢ်တဂၤန့ၣ်လီၤ. ယအဲၣ်ဒိးမၤန့ၢ်ဒၣ် ကမ္ဘာ့အိုလံပစ် အပြေးမြန်ဆုံး မဲာ် ဒီးနဘၣ်ပိုလီယိၣ်ဒီး နကလဲၤမၤန့ၢ်လၢမဲာ်ခါဒ်ဂၤ ယစ့စါယဖးတဂၤ, ယဖးယစ့စါဒီးယနံၤဒၣ်တဂၤလီၤ. ဒီးအဝဲဒၣ်န့ၣ် ဒ်အိၣ်ဒီးတၢ်တိာ်အသိးန့ၣ် ဖဲအသးအိၣ် 9 နံၣ်အခါန့ၣ် အဝဲဒၣ်ဒ်အိၣ်ဒီးတၢ်သးစူၤအသိးန့ၣ် အခီၣ်န့ၣ်ဟးက့ၤဝဲန့ၣ်, ဒီးလဲၤဃ့ၢ်သတြီၤဝဲအဆိကတၢၢ်တဘျီန့ၣ် အဝဲဒၣ်ဃ့ၢ်ဝဲဒၣ် လၢပှၤခဲလၢာ်အကျါန့ၣ် မၤန့ၢ်ဝဲဒၣ်အကတၢၢ်တဂၤ အၡံစယၤကံ, ပှၤဃ့ၢ်သတြီၤတၢ်မ့ၢ်အဂၤ 10 န့ၣ် အဝဲအိၣ်လၢပှၤအဂၤ 10 တဂၤ, လုံးဝဖြစ်နိုင်တသ့ ကဲထီၣ်ဒ်လဲၣ်မးတသ့လၢကကဲထီၣ်ကမ္ဘာ့အပြေးအမြန်ဆုံး မဲာ်န့ၣ် ကဲထီၣ်လုံးဝတသ့, နမ့ၢ်ဖးလီၤဝဲတၢ်ကရၢ, ဘၣ်ဆၣ်ဖဲအသးအိၣ် 15 နံၣ်န့ၣ် အဝဲဘၣ်နုာ်လီၤဝဲဒၣ် Olympic တၢ်ပြၢ လၢဟီၣ်ခိၣ်ဒီတဘ့ၣ်ဖဲန့ၣ် အဝဲဒၣ်ဘၣ်တၤတၢ်ဒီးမတၤလဲၣ်န့ၣ် ပှၤဃ့ၢ်ဝဲဒၣ် ပှၤမၤန့ၢ်ဝဲဒၣ် ဆူတစ့ၣ်ၡၣ်လၢအပြေးအမြန်ဆုံး ဝဲအမ့ၢ်မံၤဝဲဒၣ် Judo, ပှၤဃ့ၢ်သတြီၤတဘျီန့ၣ် Judo ပာ် ဒီးမုၢ်ဂၤအဝဲလၢ မုၢ်ဂၤပစံးလၢအသးအိၣ် 4 နံၣ်မၤပိုလီယိၣ်တဂၤန့ၣ် အဝဲဒၣ်ပာ်စ့ၢ်ကီးန့ၣ်လီၤ. အဝဲဒၣ်သ့ၣ်ညါဒၣ်ပှၤဖျဲးကတၢၢ် ပှၤချ့ကတၢၢ်လၢမၤန့ၢ်ဆူသ့ၣ်တဖၣ် အဝဲအသမိုင်းဒ်အိၣ်ဒၣ်မၤန့ၢ်ထဲလီၢ်ခံလီၤ. ဘၣ်ဆၣ်တၢ်တဘျီလၢမ့ၢ်ဒၣ်ကမ္ဘာ့အိုလံပစ်န့ၣ် အဝဲဒၣ်ဃ့ၢ်ဝဲဒၣ်န့ၣ် ပှၤစံးဝဲဒၣ်ပှၤတဂၤအံၤဃ့ၢ်နီၢ်ကီၢ်မံၤတၢ် 100 န့ၣ် ဃ့ၢ်ချ့န့ၣ်ဒ်မုၢ်ဂၤပှၤမၤန့ၢ်ဝဲဒၣ် ရွှေတံဆိပ်ဆုရှင် တကးဒံးဘၣ် မံၤတၢ် 200 အဝဲစဲးဃ့ၢ်စ့ၢ်ကီး မၤန့ၢ်ရွှေတံဆိပ် အိၣ်လၢပှၤမဲာ်ညါ လၢခံကတၢၢ် မံၤတၢ် 400 အလၢာ် လၢမ့ၢ်ဒၣ်တၢ်ဃ့ၢ်လၢအသတြီၤလၢလီၢ်ခံကတၢၢ်န့ၣ် အဝဲဃ့ၢ်ဝဲဒၣ် ဆိုတော့ပှၤပာ်သးအံၤမၤန့ၢ်ရွှေတံဆိပ်ခံခါလၢာ်တဘျီဃီန့ၣ် အဝဲဒၣ်ဃ့ၢ်ဝဲဒၣ် ဒီးလၢကျဲန့ၣ်တဲဝဲဒၣ် အဝဲဒၣ်အနီၣ် 100 န့ၣ် လီၤတဲာ်တ့ၢ် လီၤတဲာ်တ့ၢ်ဒီးပှၤဃ့ၢ်မုၢ်ဂၤပတဲကမ္ဘာ့ champion အမြန်ဆုံး လၢမ့ၢ် Judo န့ၣ်ပာ်န့ၣ် အတၢ်ပျံၤကွံာ်အီၤလီၤ. ဖဲန့ၣ်အဝဲဒၣ်ဘၣ်က့ၤထၢက့ၤဝဲဒၣ် ဘၣ်က့ၤထၢက့ၤဝဲဒၣ်အလၣ်တခါအံၤဒီး က့ၤဃ့ၢ်ပသ့ဝဲတဲဒၣ်ဃ့ၢ် လၢာ်သူၣ်လၢာ်သးဒီး မံၤတၢ် 400 စ့ၢ်ကီး အဝဲဒၣ်မၤန့ၢ်ဝဲဒၣ် တၢ်မၤနၢၤခိၣ်ဖး ဒ်တၢ်သိၣ်တၢ်သီအသိး, အဝဲဒၣ်ဃ့ၢ်ပျံၤကွံာ်ဝဲဒၣ် ဒ်အဝဲအိၣ်ဒီးတၢ်တိာ်တၢ်ပညိၣ်အဃိန့ၣ်လီၤ. တနံၤအံၤပှၤကညီပာ်လီၤဝဲဒၣ်ဖီတၢၣ်ဒၣ်လဲာ်, မ့ၢ်အိၣ်ဒီးတၢ်ဂံၢ်စၢ်ဘါစၢ်သပှၢ်ပှၢ်, ဖဲအကျဲးစၢးဝဲဒၣ်န့ၣ် မၤန့ၢ်ဝဲဒၣ်တနံၣ်ဃီ ထူသၢဘ့ၣ်သ့ဝဲဒၣ် လၢပှၤအဃ့ၢ်ဆူၣ်န့ၢ်အီၤတအိၣ်ဘၣ်အမဲာ်ညါမ့ၢ်အိၣ်န့ၣ်, တနံၤညါအံၤပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် ပကိးလီၤပကစၢ်လၢ Almighty God, တၢ်သ့တၢ်လၢာ်ကစၢ်ယွၤလီၤ. ဘၣ်ဆၣ်တနံၤအံၤတၢ်သ့တၢ်လၢာ်အဖိသ့ၣ်တဖၣ်အံၤ အဲၣ်ဒိးပာ်တ့ၢ်တၢ်လဲၤ, အဲၣ်ဒိးပာ်တ့ၢ်တၢ်ဃ့ၢ်, အဲၣ်ဒိးပာ်တ့ၢ်တၢ်သတြီၤလၢတၢ်တၤသ့ၣ်တဖၣ်အံၤအဃိဒီး, ကစၢ်ယွၤတဘၣ်အသးဘၣ်, စီၤပီလူးစ့ၢ်ကီးတဘၣ်အသးဘၣ်. 2 တံၤမသ့း အဆၢဒိၣ် 4 အဆၢဖိ 7 န့ၣ်တဲလဲၣ်, တၢ်ဒုးလၢအဂ့ၤန့ၣ် ယဒုးလံ, တမ့ၢ်ယဃၣ်ကပၤဘၣ်နီၤ. တၢ်ဃ့ၢ်န့ၣ် ယဃ့ၢ်လံ. အဃိန့ၣ် တနံၤအံၤတၢ်ဒုး, တနံၤညါအံၤတၢ်တၤသ့ၣ်တဖၣ် ပကပာ်အီၤဒ်အမ့ၢ်ဒၣ်ပတၢ်ဒုး လၢပကမ့ၢ်ပှၤလၢအတုၤဆူဖီတၢၣ်, ဖီတၢၣ်ဒ်အဘူးအယံၤဒ်ပတသ့ၣ်ညါ, ဘၣ်ဆၣ်တမ့ၢ်ကယံၤထီၣ်လၢၤဘၣ်, ကဘူးလီၤဘူးလီၤလၢပှၤဃ့ၢ်သတြီၤတၢ်အဂ့ၤကတၢၢ်အဂီၢ်န့ၣ်လီၤ. အဃိန့ၣ် တုၤပတဲလၢတၢ်သတြီၤလံန့ၣ် ပှၤကိးဂၤဒဲးနုာ်လီၤသတြီၤအီၤသ့, ဘၣ်ဆၣ် တဲဝဲဒၣ်ဒ်လဲၣ်, လၢလံာ်ပူၤပကွဲးဃာ်မးအိၣ်ဒ်လဲၣ်, တၢ်မၤနၢၤအိၣ်ဒၣ်ထဲ လၢပှၤလၢအတုၤဆိကတၢၢ် လၢဖီတၢၣ် လၢလီၤပလိာ်ဒီးတၢ်သိၣ်တၢ်ဘျၢအအိၣ်လီၤ. နပာ်ကတီၢ်အဃိတမ့ၢ်နကမၤန့ၢ်ခိၣ်ဖးဘၣ်. တနံၤညါအံၤကစၢ်ခရံာ် ကတဲာ်ကတီၤဃာ်န့ၢ်ပှၤခိၣ်ဖးအါမးလၢပှၤလၢအဃ့ၢ်သတြီၤတၢ်သ့ၣ်တဖၣ်အဂီၢ်န့ၣ်လီၤ. ကဲ ပကဖးကွၢ်ဒ်လဲၣ်, ဖီတၢၣ်, ဖီတၢၣ်အိၣ်လၢပှၤကိးဂၤဒဲးအဂီၢ်လီၤ. ဘၣ်ဆၣ် ပှၤကိးဂၤဒဲးတတုၤလၢဖီတၢၣ်ဘၣ်. အအံၤမ့ၢ်တၢ်လၢအတၤတၢ်ဒီးနးနးယၤယၤလၢတနံၤညါအံၤ ပဘၣ်လဲၤတၢ်သတြီၤသ့ၣ်တဖၣ်လီၤ. ပမ့ၢ်ကွၢ်လၢကလံးဝါလံာ်စီဆှံတဲ I had fought the good fight. စီၤပီလူးထံၣ်ဝဲဒၣ်တၢ်အိၣ်မူန့ၣ်မ့ၢ်ဒၣ်တၢ်ဒုးတခါ, အဃိတနံၤအံၤပှၤလၢအိၣ်လၢတၢ်ဒုးပူၤန့ၣ် အဝဲသ့ၣ်တအိၣ်မံဆူၣ်မံခ့ဘၣ်. အဝဲသ့ၣ်တဖၣ်အိၣ်ဝဲဒၣ်အ lunch ကိး, အဝဲန့ၣ်အမဲာ်စီၣ်မဲာ်စီၣ်နါ ထီဘိက့ ပဘၣ်စီၣ်မဲာ်စီၣ်နါန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်န့ၣ် ဒ်စီၤပီလူးတဲအသိး, တၢ်ထံကီၢ်တၢ်ကီတၢ်ခဲ, တၢ်ပှ့ၤထီၣ်တၢ်ကီတၢ်ခဲ, တၢ်ဆူးတၢ်ဆါတၢ်ကီတၢ်ခဲအံၤန့ၣ် မ့ၢ်ပသံကွၢ်လီၤပသး လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဂီၢ်န့ၣ်, မ့ၢ်ယသတြီၤယဲ အဂ့ၤကတၢၢ် လၢယလီၢ်ယကျဲသနၢၣ် လၢကစၢ်ယွၤလၢအကွၢ်လီၤယၤတဂၤအဂီၢ်ဧါ. ပှၤကိးဂၤဒဲး တုၤလၢဖီတၢၣ်သ့ဝဲဒၣ်လီၤ. ဘၣ်ဆၣ် ပှၤတတုၤစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိန့ၣ်တုၤပတဲဒၣ် fight တၢ်ကတိၤလၢအမ့ၢ်ဒၣ် ပဝဲသ့ၣ်တဖၣ် ပမ့ၢ်ဟ့ၣ်ဂံၢ်ဘါညီ ပတဲ fighting, fighting ပတဲဒီး မၤ မၤဆူၣ်ဆူၣ်. အဃိသတးန့ၣ် တၢ်ကတိၤလၢ fighting ပမ့ၢ်ကွၢ်တၢ်ကတိၤတၢတဖျၢၣ်လၢအမ့ၢ်ဒၣ် F န့ၣ် ဖဲပကထံၣ်လၢတၢ်မနုၤလဲၣ် faith တၢ်စူၢ်တၢ်နာ်. တနံၤညါအံၤ တၢ်သးဆွံကတုၤလၢအမ့ၢ်တၢ်စူၢ်တၢ်နာ်န့ၣ် ပမ့ၢ်ကွၢ်ဒၣ်ဖဲလံာ် 1 ၡမူၤအ့လး အဆၢဒိၣ် 17 န့ၣ် ပကထံၣ်ဘၣ်ဝဲဒၣ် စီၤဒၤဝံး အတၢ်ဘၣ်ကွၢ်ဆၢၣ်မဲာ်ဒီး တၢ်လၢတဖီၣ်မံဒီးအီၤန့ၣ်လီၤ. စီၤဒၤဝံးန့ၣ် ပမ့ၢ်တဲန့ၣ်ကအိၣ်ဒၣ် middleweight တန်းဖိလီၤ, ကအိၣ်ဒၣ် weight တန်းအဆံးဖိလီၤ. ဘၣ်ခဲကဘၣ်ထိဒီး heavyweight, ကဘၣ်ထိဒီး heavyweight. နမ့ၢ်ကွၢ်လၢဟီၣ်ခိၣ်လၢတဖျ့နၤ, နမ့ၢ်ကွၢ်လၢအကစၢ်နံၤယဲတဖျ့နၤ, ဘၣ်ဆၣ်တနံၤညါအံၤန့ၣ် ပကထံၣ်ဘၣ်ဝဲဒၣ်ဖဲ အဃိန့ၣ် တနံၤညါအံၤတၢ်လၢတၢ်တၤန့ၣ် နဃ့ၢ်ဒ်လဲၣ်မး နဃ့ၢ်တပူၤဘၣ်. ပမ့ၢ်ကွၢ် 1 ၡမူၤအ့လး အဆၢဒိၣ် 17 အဆၢဖိ 16 န့ၣ်တဲ 1 ၡမူၤအ့လး အဆၢဒိၣ် 17 အဆၢဖိ 16 န့ၣ် ပဝဲသ့ၣ်တဖၣ်ပလံာ်စီဆှံမ့ၢ်အိၣ်ညီဒီး ပမ့ၢ်အိၣ်ဘၣ်လၢတၢ်ကပီၤလၢပကွၢ်ဖျါန့ၣ်တဲလဲၣ်, ဒီးပှၤဖလ့ၡသးဖိတဂၤန့ၣ် သုးဘူးအသးလၢမုၢ်ဂီၤတဘျီ ဒီးလၢမုၢ်ဟါတဘျီ, ဒီးပာ်ဆၢထၢၣ်အသးအနံၤ 40 လီၤ. တနံၤညါအံၤ မ့ၢ်နသုးဘူးနသးဒီးကစၢ်ယွၤ ဂီၤခီတဘျီဟါခီတဘျီဒ် ပဝဲသ့ၣ်ပတဲလီၤတံၢ်တဘၣ်ဘၣ်. ဘၣ်ဆၣ်ဖဲပဒုၣ်ပဒါ လၢအဒိၣ်န့ၢ်ပှၤ, လၢအဟဲတၤတၢ်ဒီးပှၤတကးဒံးဘၣ် တၤတၢ်ဒီးပကစၢ်ယွၤန့ၣ် တနံၤခံဘျီ, တနံၤခံဘျီအဃိ နမ့ၢ်တမၤသၢဘျီ, နမၤအီၤတနၢၤဘၣ်. တၢ်လၢစီၤဒၤဝံးန့ၣ် ဖဲန့ၣ်အခါတမ့ၢ်စီၤပၤဒံးဘၣ်. အဝဲမ့ၢ်ပှၤတဂၤ လၢအိၣ်ဒီးတၢ်နာ်ကျၢၤမုၢ်ဆှု လၢအတၢ်ဒုးအံၤန့ၣ် ပကထံၣ်ဘၣ်တဲလဲၣ်, နဟဲလၢယအိၣ်လၢဘီဒီးနးဒီးတၢ်စုကဝဲၤလီၤ. Napoleon ဖဲပှၤဖီၣ်န့ၢ်အီၤအခါန့ၣ် ပှၤတဲ Napoleon ဧၢ, မ့ၢ်နအဲၣ်ဒိးတဲတ့ၢ်တၢ်ကတိၤတဘီဘီ, အဝဲတဲတၢ်ကတိၤဖိခံကျိၤလီၤ. There is the power of soul. တၢ်စုကဝဲၤလၢအမ့ၢ်နးအိၣ်ဘီန့ၣ် အစိကမီၤအိၣ်. There is the power of spirit. ဒ်န့ၣ်အသိးနီၢ်သးန့ၣ် အိၣ်ဒီးတၢ်စိတၢ်ကမီၤလီၤ. In the end လၢခံကတၢၢ်န့ၣ် the spirit is always wins. တၢ်လၢအမၤနၢၤတၢ်န့ၣ် တမ့ၢ်စုကဝဲၤဘၣ်, မ့ၢ်ဒၣ်တၢ်သးဆူၣ်လၢပပူၤန့ၣ်လီၤ. အဃိန့ၣ် ဖဲပကထံၣ်ဘၣ်ဒၣ် စီၤဒၤဝံးအစုကဝဲၤ တမ့ၢ်တၢ်လၢအမၤသံတၢ်သ့ဘၣ်. တအိၣ်စ့ၢ်ကီးဒီး တၢ်မၤလိမၤဒိးဘၣ်ဆၣ်ဒီး အဝဲန့ၣ်မ့ၢ်ပှၤတဂၤလၢ ထီဘိမၤလိတၢ်လၢကစၢ်ယွၤအအိၣ်, ပရူးလံာ်စီဆှံတဆၢဘၣ်ကွၢ်ဒဲးလီၤဘၣ်. တၢ်စံးပတြၢၤ 16 ဆၢဖိ 8 တဲလဲၣ်, ယပာ်လီၤ ယွၤ လၢယမဲာ်ညါတထံၣ်ဃီလီၤ. အဃိန့ၣ် ပကထံၣ်ဘၣ်ဒၣ် တဲဝဲဒၣ် ယဲယဟဲလၢနအိၣ်လၢတၢ်မနုၤလဲၣ်, တၢ်သုးမုၢ်ဂီၢ်မုၢ်အယွၤအမံၤ, အံၣ်စရ့လးအပှၤသုးမုၢ်ဂီၢ်မုၢ်ကစၢ်လီၤ. အဃိန့ၣ် အဝဲဒၣ်လၢအလဲၤတၢ်တဂၤန့ၣ် တဲဝဲဒၣ်ဒ်လဲၣ်, ကစၢ်ယွၤကဟ့ၣ်လီၤတၢ်မၤနၢၤလၢယၤဒီး ယကကျီတဲာ်ဝဲဒၣ်နကိာ်န့ၣ်လီၤ. တၢ်မနုၤမးတအိၣ်လၢစုပူၤဘၣ်ဆၣ် တၢ်နာ်လၢအမ့ၢ်ဝဲဒၣ် faith လၢပစံးဝဲဒၣ်, တနံၤညါအံၤ ပှၤတီအလိၤမူဝဲဒၣ်လၢ တၢ်နာ်လီၤ. တနံၤညါအံၤပဝဲသ့ၣ်တဖၣ်စ့ၢ်ကီး တၢ်မုၢ်လၢ်လၢပကွၢ်ဖျါမ့ၢ်တအိၣ်ဘၣ်ဆၣ်, တၢ်နာ်တနံၤညါအံၤမ့ၢ်တၢ်လၢကဟ့ၣ်ပှၤတၢ်ဂဲၤဆၢထၢၣ်ကျၢၤကျၢၤန့ၣ်လီၤ. တကးဒံးဘၣ်ခံခါတခါန့ၣ် မ့ၢ်ဝဲဒၣ် industry, industry ပကထံၣ်ဘၣ်ဝဲဒၣ်ဖဲန့ၣ် INDU ပကထံၣ်ဘၣ်ဝဲဒၣ်လၢအမ့ၢ်ဒၣ် STRY industry ပကထံၣ်ဘၣ်ဒၣ်ဖဲအံၤ မ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်ကျဲးစၢးတၢ်နာ်, အဝဲန့ၣ်အိၣ်ဒီးတၢ်နာ်ဝံၤန့ၣ် တၢ်လၢဘၣ်ပိာ်ထွဲအခံန့ၣ်မ့ၢ်ဒၣ်တၢ်ကျဲးစၢးတၢ်လီၤ. ကဲပကကွၢ်သကိး ဖဲလံာ်နဃ့မယၤ အဆၢဒိၣ် 2 ဆၢဖိ 11 တုၤလၢ 15 န့ၣ်, စီၤနဃ့မယၤ အတၢ်ဝဲဒၣ် ဝ့ၢ်ယရံၤဃိ အက့ၤသူၣ်ထီၣ်ဝ့ၢ်ယရူၤၡလ့ၣ်အခိၣ်ဒူ, ပကထံၣ်ဘၣ်ဝဲဒၣ်ဖဲန့ၣ် တၢ်မနုၤသ့ၣ်တဖၣ် လၢပထံၣ်အီၤသ့လဲၣ်န့ၣ်, ဖဲ 11 တုၤလၢ 15 ဖဲန့ၣ်န့ၣ်, ပကထံၣ်ဘၣ်ဝဲဒၣ် လၢပှၤမံဆၢကတီၢ်န့ၣ် အဝဲဒၣ်ဒိးထီၣ်အကသ့ၣ်အီၤ အဒိးထီၣ်အကသ့ၣ်ဒီးလဲၤပသ့ၣ်ဝဲဃုဝဲဒၣ်ဝ့ၢ်တခါအံၤမ့ၢ်တၢ်လီၤပှီၢ်အိၣ်ဖဲလဲၣ်, တၢ်လၢပကဘၣ်မၤဝံၤက့ၤအီၤအိၣ်ဖဲလဲၣ်, လဲၤဝဲဒၣ်တုၤလၢမ့ၢ်လၢ်အပၢ် ပမ့ၢ်ကွၢ်ဒၣ်လၢလံာ်စီဆှံတဲ တၢ်အံၣ်အပူၤသ့ၣ်တဖၣ်ဒၣ်လဲာ် ဘၣ်တိဝဲဒၣ်တၢ်လီၢ်တနီၤနီၤန့ၣ် ကသ့ၣ်ဒၣ်လဲာ်လဲၤတသ့ဘၣ်. အဝဲဒၣ်ဘၣ်လဲၤဝဲဒၣ်, ဒီးပကထံၣ်ဘၣ်ဖဲအဝဲဒၣ်ကသူၣ်ထီၣ်က့ၤဝဲဒၣ်ဝ့ၢ်ခိၣ်ဒူလီၤန့ၣ် အဝဲသ့ၣ်ညါဝဲလၢာ်လံ. တၢ်မၤသးလၢန့ၣ်ဒ် တၢ်မၤသးလၢန့ၣ်ဒ် အဝဲဒၣ်ပထံၣ်ဘၣ် ဖဲပှၤအါဂၤမံ ပှၤအါဂၤအိၣ်သပ့ၤသူၣ်သပ့ၤသးအခါန့ၣ် အဝဲဒၣ်ကျဲးစၢးဝဲဒၣ်သပှၢ်ပှၢ်အဃိန့ၣ် တၢ်မၤသကိးတၢ်တကပၤန့ၣ် ဘှီထီၣ်တၢ် တကပၤန့ၣ် ဘၣ်စိာ်ဃာ်စုကဝဲၤန့ၣ်လီၤ. အခဲအံၤတၢ်ဆၢကတီၢ်တၤတၢ်ဒီးပဝဲသ့ၣ်တဖၣ်, ပဝဲသ့ၣ်တဖၣ် ပစုလၢအဘှီထီၣ်က့ၤတၢ်မနုၤလဲၣ်, ဘှီထီၣ်က့ၤဒၣ် ကစၢ်ယွၤကမၤသကိးတၢ်ဒီးပှၤတနံၤအံၤစုတခီအံၤလၢတၢ်ထုကဖၣ် စုလံၤတခီတၢ်မနုၤလဲၣ်, မ့ၢ်ဝဲဒၣ်တၢ်တွံၢ်ထီၣ်က့ၤ ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. အဃိန့ၣ်တနံၤညါအံၤ ပအိၣ်လၢတၢ်ကီဆၢကတီၢ်ဘၣ်ဆၣ် တနံၤညါအံၤ ဒ်တၢ်ကတိၤလၢစံးဝဲဒၣ် တၢ်ကျဲးစၢးတၢ် ဒ်စီၤနဃ့မယၤလၢတၢ်ဃံးတၢ်စ့တၢ်ကီတၢ်ခဲဆၢကတီၢ် တၢ်ထီဒါအိၣ်ဝဲဒၣ်ဝးတရံးအီၤလီၤ. ဘၣ်ဆၣ်ပထံၣ်ဘၣ်ဝဲဒၣ်လၢအဝဲဒၣ်ဆၢထၢၣ်ဝဲဒၣ်ကျၢၤ လၢအမ့ၢ်ဝဲဒၣ်ကျဲးစၢးတၢ်န့ၣ်လီၤ. တၢဖျၢၣ်တဖျၢၣ်န့ၣ် ပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဝဲဒၣ်ဖဲန့ၣ် လၢအမ့ၢ်ဝဲဒၣ် ပကွဲးဃာ်ဝဲဒၣ် လၢအမ့ၢ်ဒၣ်တၢ်မနုၤလဲၣ်န့ၣ် ပထံၣ်ဘၣ်ဒၣ် လၢအမ့ၢ်ဒၣ် G, ပကထံၣ်ဘၣ်ဒၣ်လၢအမ့ၢ်ဒၣ် G လၢအမ့ၢ်ဒၣ်မနုၤလဲၣ် goal ဖီတၢၣ်လီၤ. တနံၤညါအံၤတၢ်လၢဖီတၢၣ်န့ၣ် တသုးအသး, နဘၣ်သုးနသး ဖီတၢၣ်န့ၣ်တသုးသးဘၣ်, တနံၤညါအံၤနကဘၣ်သုးနသး, အဃိတနံၤညါအံၤပဝဲသ့ၣ်တဖၣ် လၢပအိၣ်ဒီးတၢ်ထံၣ် မုၢ်တနံၤညါအံၤနထံၣ်တၢ်ထဲလဲၣ်, လၢနကက့ၤသူၣ်လီၤ ဆီလီၤနသး, နထံၣ်တၢ်ထဲလဲၣ်, လၢတနံၤညါအံၤ ကစၢ်ယွၤကမၤတၢ်လၢနဂီၢ်, တနံၤညါအံၤကစၢ်ယွၤဒ် တမၤတၢ်ဒ်နလ့ၣ်မ့ၢ်ဃာ်အီၤအသိး, အဝဲဒၣ်ကမၤတၢ်ဒ်အလ့ၣ်မ့ၢ်အသိးန့ၣ်လီၤ. အဃိတနံၤညါအံၤ တဘၣ်တ့ၢ်စၢ်လီၤပှံာ်ပဘါတဂ့ၤ. စီၤယိၤသး, ဖဲပကကွၢ်ဝဲဒၣ်ဖဲလံာ် 1 မိၤၡ့ 37, 1 မိၤၡ့ 37 အဆၢဖိ ပကထံၣ်ဘၣ်လၢ 41, ဖဲန့ၣ်ပကထံၣ်ဘၣ်ဝဲဒၣ်န့ၣ် စီၤယိၤသး ပမ့ၢ်ကွၢ်ဝဲဒၣ်အဝဲတၢ်မံမီၢ်န့ၣ် မ့ၢ်ဝဲဒၣ်မုၢ်တနံၤန့ၣ် ကဘၣ်ကဲထီၣ်စီၤပၤလီၤ. အဆွေအမျိုးသားစီၤပၤတအိၣ်ဘၣ်. ယွၤသူကြီးတောင်တမ့ၢ်ကိၣ်, ဆၢကတီၢ်ဖဲန့ၣ် ပှၤထူးပှၤတီၤလၢတအိၣ်, ဘၣ်ဆၣ်တၢ်လၢတၢ်မံမီၢ်န့ၣ် ဟဲဒၣ်လၢကစၢ်ယွၤလီၤ. အဃိတနံၤညါအံၤ တဘၣ်မၤဟးဂီၤနတၢ်မံမီၢ်ဒီး ပှၤမၤဟးဂီၤနတၢ်မံမီၢ်စ့ၢ်ကီး တသ့ဘၣ်. ပသရၣ်မူလၢၢ် အိၣ်ဒၣ်လၢကစၢၢ်ခိၣ် မတၤမၤလဲၤတတုၤဘၣ်. ဘၣ်ဆၣ်ဘၣ်မ့ၢ်တဲကဲ ပဖုသရၣ်မူလၢၢ်စံးဝဲဒၣ်, ယဲအံၤသ့ၣ်သဘီကၠး, ဘၣ်ဆၣ်တၢ်လၢပဘၣ်သဘီကၠးအဂၤတခါ, လၢပစိၤန့ၣ်တမ့ၢ်လၢ ပှၤယၢၤထီၣ်ထဲပဖုမူလၢၢ် နဲနာ်က့နမၤသ့နၤဧၢ နဲနာ်က့ နကဲထီၣ်သ့ ပဖုမတၤန့ၣ်စံးဝဲဒ်အံၤ, ပသရၣ်မတၤန့ၣ်စံးဝဲဒၣ်ဒ်န့ၣ်လီၤ. ပသရၣ်လဲၤပှၤဝဲဒၣ်စူးကွံာ်သး, ယသ့ၣ်နီၣ်ဒ်ဖဲအံၤလီၤ. အဝဲဒၣ်ဟ့ၣ်ခီဟ့ၣ်နီၤ, ပှၤလွံၢ်ဂၤတဂၤအိၣ်ဒီးနၤလံဧါ, ဟါ, တၢ်မံခီလံၤဃီ ပှၤလွံၢ်ဂၤတဂၤ, စီၤဒၤနံးယ့လး, စီၤမ့ၡး, စီၤၡဒြး, စီၤအဘ့းဒၤနကိၣ်, လၢတၢ်ကီကတၢၢ်အဆၢကတီၢ်န့ၣ် အဝဲဒၣ်သးတီဒီးယွၤအဃိ ပှၤလုၢ်အီၣ်သရၣ်တဂၤအံၤ မ့ၢ်ပှၤတဂၤလၢဆိကမိၣ်တၢ်ဒိၣ်မး. အဃိတနံၤအံၤ နတအိၣ်လီၤတဲာ်တဂၤဘၣ်. ပှၤလၢအအိၣ်ဒီးနၤ, နမ့ၢ်အိၣ်တဂၤန့ၣ် ပှၤခံဂၤတဂၤအံၤအိၣ်ဒီးနၤ, နမ့ၢ်အိၣ်သၢဂၤန့ၣ် ပှၤလွံၢ်ဂၤတဂၤအံၤအိၣ်ဒီးနၤ, နမ့ၢ်အိၣ်ယဲၢ်ဂၤန့ၣ် ပှၤဃုဂၤတဂၤအံၤအိၣ်ဒီးနၤန့ၣ်, မ့ၢ်တၢ်ကတိၤတခါလၢအဝဲတဲအံၤ တသးပ့ၤနီၣ်နီတဘျီဘၣ်. အဝဲမ့ၢ်တအိၣ်လၢၤဘၣ်ဆၣ် က့ၤစူးကွံာ်သးလံ, စူးကွံာ်သးတနံၤညါ မူကဖဲလီၤ. အဃိန့ၣ် တနံၤညါအံၤမ့ၢ်တၢ် ပကထံၣ်ဘၣ်ဝဲဒၣ် ပှၤတ့ၢ်လီၤလၢထံပူၤ, စီၤယိၤသး, အခီပညီန့ၣ် ပှၤဒီပုၢ်ဝဲၢ်ထံၣ်တဂၤတဲ, ဟ့, တၢ်မံမီၢ်ကစၢ်ဟဲလံ, ပကတ့ၢ်လီၤလၢထံပူၤ ပကမၤသံကွံာ် အတၢ်မံမီၢ်ကကဲထီၣ်ဒ်လဲၣ်. တနံၤညါအံၤ ပှၤတနီၤနီၤအဃိန့ၣ် ကစၢ်ယွၤအပိာ်မၤတၢ်န့ၣ်လီၤ. ပကထံၣ်ဘၣ်ဝဲဒၣ် အဝဲဒၣ်အဒီပုၢ်ဝဲၢ်သ့ၣ်တဖၣ်လီၤတဲအီၤ, ပမ့ၢ်မၤသံကွံာ်အီၤ ပမ့ၢ်တၢနုာ်အီၤဖံး မ့ၢ်အတၢ်မံမီၢ်ကကဲထီၣ်ဒ်လဲၣ်. အဝဲသ့ၣ်ဆိကမိၣ်ဝဲလၢအမ့ၢ်ပှၤအဒိၣ် အဃိမၤစီၤယိၤသးကနၢၤလီၤ. ဘၣ်ဆၣ်တၢ်မံမီၢ်လၢဟဲလၢစီၤယိၤသးန့ၣ် မ့ၢ်ကစၢ်ယွၤအဃိန့ၣ် မတၤမးမၤဟးဂီၤတန့ၢ်ဘၣ်. တၢ်လၢပှၤဟးပှ့ၤတၢ်န့ၣ် 4 နံၣ်မးဟဲတုၤဝဲဒၣ်လၢ အဝဲသ့ၣ်အိၣ်တၢ်အလီၢ်တဘျီလီၤ. အဃိကစၢ်ယွၤကတဲာ်ကတီၤတၢ် နသးတဲတၢ်ဘၣ်စၢၤဘၣ်တီၤဧါ. အဝဲသ့ၣ်ဟးပှ့ၤတၢ်, ဟးဆါတၢ်, ကီကီခဲခဲမးဟဲတုၤဝဲဒၣ် လၢဝ့ၢ်ခါန့ၣ်တဘျီ. ဘၣ်ဆၣ်ပကထံၣ်ဘၣ်ဖဲစီၤယိၤသးပှၤတ့ၢ်လီၤဆၢကတီၢ်န့ၣ် ပှၤပှ့ၤတၢ်ဆါတၢ်သ့ၣ်တဖၣ်ဟဲတုၤဝဲဒၣ်လီၤ. အဃိပနာ်တပၢၢ်ဘၣ်. အဃိစီၤယိၤသးတဲလဲၣ်, တမ့ၢ်သုဆါလီၤယၤဘၣ်, ကစၢ်ယွၤဆှၢဆိယၤ လၢယကကဲထီၣ် ပှၤလၢအဒုးလၢထီၣ်ပှဲၤထီၣ် ယတၢ်မံမီၢ်န့ၣ်လီၤ. တၢ်ကတိၤလွံၢ်ဖျၢၣ်တဖျၢၣ်န့ၣ် ပထံၣ်တၢ်မနုၤလဲၣ်, H လၢအမ့ၢ်ဒၣ်တၢ်မနုၤလဲၣ်, history, history. ပကထံၣ်ဘၣ်ဝဲဒၣ် ဟီၣ်ခိၣ်ဒီတဘ့ၣ်အံၤန့ၣ် ပဘၣ်မၤလိအဂ့ၢ်လီၤ. ပဘၣ်မၤလိက့ၤဟီၣ်ခိၣ်တဘ့ၣ်လီၤ. ဘၣ်ဆၣ်ပှၤလၢအသန့ၤသးလၢကစၢ်ယွၤမး ဟီၣ်ခိၣ်ဒီတဘ့ၣ်ဟဲဃုအီၤ. ပကကွၢ်ဝဲဒၣ်ဖဲ 1 စီၤပၤ အဆၢဒိၣ် 4, 1 စီၤပၤအဆၢဒိၣ် 4 အဆၢဖိ 29 တုၤလၢ 34 ဖဲန့ၣ်န့ၣ်, စီၤပၤစီၤၡလိၤမိၣ်နၤ အဝဲဒၣ်မ့ၢ်ပှၤတဂၤလၢ ပာ်လီၤကစၢ်ယွၤလၢအကဲထီၣ်စီၤပၤအဃိန့ၣ်, ဖဲကစၢ်ယွၤမၢအဃ့တၢ်န့ၣ် တဲဒၣ် ဟ့ၣ်လီၤယၤတၢ်ကူၣ်သ့ ဒ်သိးယကသ့ပဲာ်ဖးနီၤဖးတၢ်ဂ့ၤတၢ်အၢ. ဒီးပမ့ၢ်ကွၢ်ဒၣ်ဖဲ 1 စီၤပၤအဆၢဒိၣ် 4 ဆၢဖိ 29 တုၤလၢ 34 န့ၣ်တဲဒၣ်, ဒီးပှၤဟဲလၢပှၤကလုာ်ခဲလၢာ်အကျါ ဒ်သိးအကနၢ်ဟူစီၤပၤၡလိၤမိၣ် အတၢ်ကူၣ်သ့လၢကယဲၢ်ဟီၣ်ခိၣ်အစီၤပၤအအိၣ်လၢအနၢ်ဟူတ့ၢ်လၢအတၢ်ကူၣ်သ့အဂ့ၢ်အကျိၤလီၤ. တနံၤညါအံၤ တလိၣ်တၢ်အဂၤလၢစီၤၡလိၤမိၣ်အဂီၢ်ဘၣ်. လိၣ်ဒၣ်အဝဲဒၣ်ကပာ်လီၤကစၢ်ယွၤလၢ အဟ့ၣ်လီၤတၢ်ကူၣ်သ့တၢ်လၢဟီၣ်ခိၣ်ဒီတဘ့ၣ်ဟဲလူၤဃုသ့ၣ်ညါအီၤ, ဟီၣ်ခိၣ်ဒီတဘ့ၣ် စိတ်ဝင်စား အီၤ, တမ့ၢ် စိတ်ဝင်စား စီၤပၤၡလိၤမိၣ်, တၢ်ကူၣ်သ့လၢအိၣ်လၢအပူၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်အိၣ်ထဲပဘၣ်ဟး စိတ်ဝင်စား ပှၤ, အိၣ်ထဲပဘၣ်သးစဲပှၤလီၤ. တနံၤညါအံၤန့ၣ် ပှၤသးစဲပှၤသ့ၣ်တဖၣ် ကဟဲထီၣ်ဝဲဒၣ်အဂီၢ်န့ၣ်, တနံၤညါအံၤ စီၤပၤၡလိမိၣ်အဝဲဒၣ်ဒုးနဲၣ်ပှၤသ့ဒၣ်လီၤလၢ တနံၤညါအံၤ တၢ်ပာ်လီၤကစၢ်ယွၤလၢအမဲာ်ညါန့ၣ်လီၤ. ကဲတၢ်ဂ့ၢ်ယဲၢ်ထံၣ်တထံၣ်န့ၣ် ပထံၣ်ဘၣ်တၢ်မနုၤလဲၣ်, ထံၣ် ကွဲးဒၣ်တၢ်မနုၤလဲၣ်, temple. တၢ်လၢ temple န့ၣ် ပှၤဒ့တၢ်ကိးဂၤဒဲး အဝဲသ့ၣ်ဘၣ်ပာ်သူၣ်ပာ်သးဝဲဒၣ် temple. တၢ်လၢ temple န့ၣ် ချ့ထီၣ်လၢ်လၢ် ဃၢလီၤလၢ်လၢ်န့ၣ် မတၤမးဒ့သကိးတၢ်တသ့လၢၤ. ပှၤကိးဝဲဒၣ် temple န့ၣ် ကဘၣ်လဲၤဒၣ် မ့မ့ၢ် 100 ဒီး 100 လီၤ. မ့မ့ၢ် 110 ဒီး 110 လီၤ. နလဲၤချ့ထီၣ်လၢ်လၢ် ဃၢထီၣ်လၢ်လၢ် အဆင်တပြေဘၣ်. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဒၣ်ဖဲ လံာ်လွံၢ်မိၤၡ့, လံာ်လွံၢ်မိၤၡ့ အဆၢဒိၣ် 22, ဖဲန့ၣ်ပကထံၣ်ဘၣ်ဝဲဒၣ် တၢ်ဂ့ၢ်မနုၤလဲၣ်န့ၣ်, ဖဲမ့ၢ်ဒၣ်ယွၤအပှၤကညီ, ယွၤအပှၤတဂၤလၢအမ့ၢ်ဒၣ်စီၤဘံလး အဝဲဒၣ်မ့ၢ်ပှၤလၢ မ့ၢ်တဲတၢ်ဒီးတၢ်ကဲထီၣ်လီၤ. မ့ၢ်ဆိၣ်ဂ့ၤတၢ်ဒီးပှၤဘၣ်ဆိၣ်ဂ့ၤလီၤ. စရီ မ့ၢ်ဆိၣ်အၢတၢ်ဒီးပှၤဘၣ်ဆိၣ်ဂ့ၤလီၤ. ပှၤတဂၤအံၤန့ၣ်မ့ၢ်ယွၤအပှၤကညီ, ဘၣ်ဆၣ်ဖဲပကထံၣ်ဘၣ်ဒၣ်စီၤဘၤလး ဒီးအပှၤဂီၢ်မုၢ်သ့ၣ်တဖၣ် သုးခိၣ်သ့ၣ်တဖၣ် ဟဲကိးန့ၣ် အဝဲအ temple တဂၢၢ်လၢၤ ဘၣ်မနုၤလဲၣ်န့ၣ် ကစၢ်ယွၤတဲလဲၤတဂ့ၤ. ဘၣ်ဆၣ်ဖဲအဝဲဒၣ်ထံၣ်ဝဲဒၣ်ကျိၣ်စ့ဧိၤ, တၢ်ထူးတၢ်တီၤတၢ်လီၢ်တၢ်လၤဘျီန့ၣ် ပှၤန့ၣ်အ temple ကဒံကဒါသး. တနံၤညါအံၤပဝဲသ့ၣ်တဖၣ်စ့ၢ်ကီး လၢပတၢ်သန့ၤပသးလၢကစၢ်ယွၤအံၤန့ၣ်, မ်ပကမ့ၢ်ပှၤသ့ၣ်တဖၣ်လၢလဲၤတၢ်ဂၢၢ်ဂၢၢ်ကျၢၤကျၢၤ တုၤကစၢ်ယွၤနာ်ပှၤသ့, ယကတဲအါထီၣ်သီတဆီ, တုၤကစၢ်ယွၤနာ်ပှၤဘူၣ်, ဒီးတုၤကစၢ်ယွၤအုၣ်အသးလၢပဂီၢ်ဘူၣ်တက့ၢ်. စီၤယိၤဘး နထံၣ်ဧါ ယခ့ပှၤ, ပှၤလၢအသးတီဒီးယၤတဂၤအံၤန့ၣ်, မ့ၢ်ပှၤတဂၤလၢ နမၤအီၤဒ်လဲၣ်မး တကဒံကဒါဘၣ်. အဃိန့ၣ် တနံၤအံၤ temple မ့ၢ်တၢ်အရ့ဒိၣ်နီၢ်မး, တနံၤအံၤပဝဲခရံာ်ဖိသ့ၣ်တဖၣ် temple ဃၢလၢ်လၢ် တဘျီဘျီမးတလဲၤလၢၤတၢ် တဘျီဘျီ temple ချ့ထီၣ် မ့ၢ်သးခုဆၢကတီၢ်, temple န့ၣ်ကဘၣ်မ့ၢ်ဒၣ် တပယူာ်ဃီလၢပတၢ်သန့ၤပသးလၢကစၢ်ယွၤန့ၣ်လီၤ. အဃိန့ၣ် တနံၤအံၤပကရူၢ်သကိးလံာ်စီဆှံ အံၤပရူၢ်ဘၣ်ကိးဂၤဒဲး ခံတံၤမသ့း အဆၢဒိၣ် 1 အဆၢဖိ 7 န့ၣ်, တနံၤအံၤကစၢ်ယွၤတဟ့ၣ်လီၤပှၤတမ့ၢ်ဘၣ်, ကဟ့ၣ်လီၤပှၤစ့ၢ်ကီးတမ့ၢ်ဘၣ်, ဟ့ၣ်ပှၤဝံၤလံ. တဲလၢယဟ့ၣ်လီၤသုလၢ တၢ်သးသုးတမ့ၢ်ဘၣ်, တၢ်မနုၤအသးလဲၣ် ကစၢ်ခရံာ်အသးဒ်တမ့ၢ်တဝာ်ဒံးအါထီၣ်ဘၣ်. တဲဒၣ်ဒ်လဲၣ်, ဟ့ၣ်လီၤသုလၢတၢ်မနုၤလဲၣ်, ပမ့ၢ်တဲလၢပယီၤလီၤ တကိးပာ်သီစ့, တၢ်စိတၢ်ကမီၤ, ဒီးတၢ်မနုၤလဲၣ် တၢ်အဲၣ်တၢ်ကွံ, ဒီးတၢ်ဂၢၢ်တၢ်ကျၢၤ. ပမ့ၢ်ကွၢ်ဖဲခံတံၤမသ့း အဆၢဒိၣ် 1 အဆၢဖိ 7 သုတကွၢ်လံာ်စီဆှံနီတဂၤနီၤ, အခီပညီသုစံးဆၣ်ယၤမနုၤညါ, အမ့ၢ်တဲဒ်အံၤသ့ၣ်နီၣ်လၢတၢ်အိၣ်ဖှိၣ်သရၣ်တဂၤလီၤ. အဝဲတၢ်အိၣ်ဖှိၣ်ဖိမ့ၢ်ဘါယၤဒီး တဟဲစိာ်လံာ်စီဆှံ, တဟဲစိာ်စ့ၢ်ကီးနာ်အသရၣ်, အဘျီသရၣ်တဲလၢကဲ ခဲကတနွံန့ၣ် ပကဟဲဖးသကိး လံာ်မၤကူး အဆၢဒိၣ် 16 အဆၢဖိ 26 အဘျီန့ၣ် တၢ်အိၣ်ဖှိၣ်သရၣ်ဟ့ၣ်လီၤ exam လၢခံတနွံဘျီန့ၣ် တၢ်ဆၢကတီၢ်ဘၣ်တၢ်အိၣ်ဖှိၣ်သရၣ်, အဝဲဒၣ်ဟဲဆၢထၢၣ် ကဲမၤကတနွံန့ၣ် ယဟ့ၣ်လီၤသု exam လၢသုကက့ၤဖး လံာ်မၤကူး အဆၢဒိၣ် 16 အဆၢဖိ 26, ပှၤလၢအဖးသ့ၣ်တဖၣ်ယူၢ်ထီၣ်စု, မတၤမးတယူၢ်ထီၣ်စု, ဘၣ်ဆၣ်ပှၤလၢအအိၣ်ဝဲဒၣ်လၢလီၢ်ခံသ့ၣ်တဖၣ်န့ၣ် အဝဲသ့ၣ်တဖၣ်ကမ့ၢ်အါနၢ်သရၣ်သ့ၣ် အါနၢ်တၢ်ဒ် နအါနၢ်တၢ်အလီၢ်တဘၣ်တဂ့ၤ, အဝဲသ့ၣ်ယူၢ်ထီၣ်ဒၣ်စုအိၣ်လၢတၢ်လီၢ်ခံသၢဂၤလွံၢ်ဂၤ, ဖဲလီၤန့ၣ် ကဲသရၣ်တဲပကအိးထီၣ်သကိးလံာ်စီဆှံ, တၢ်လၢလံာ်မၤကူးန့ၣ်ကတၢၢ်လီၤဖဲလဲၣ်, ကတၢၢ်လၢမၤကူး အဆၢဒိၣ် 16 အဆၢဖိ 20 လီၤ, 26 တအိၣ်ဘၣ်. အဃိတနံၤအံၤတဘၣ်သ့နာ်က့ၤစီၤပဝဲသ့ၣ်တဖၣ်တဂ့ၤ, ပကတဲာ်ကတီၤသးအဂ့ၤကတၢၢ်ဘၣ်ဆၣ် တဘျီဘျီလံာ်စီဆှံအဆၢကမၣ်ဝဲဒၣ်အိၣ်စ့ၢ်ကီးလီၤ. အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ် တဲလဲၣ်, ယဟ့ၣ်လီၤသုလၢတၢ်သးသုးတမ့ၢ်ဘၣ်, အဂ့ၢ်ဒ်လဲၣ် ယဟ့ၣ်လီၤသုလၢတၢ်မနုၤလဲၣ်, တၢ်စိတၢ်ကမီၤ, တၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤန့ၣ်လီၤ. တမ့ၢ်ယကဟ့ၣ်လီၤဘၣ်နီၤ, ဟ့ၣ်ဝံၤလံ ဟ့ၣ်ဝံၤလံ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကဘၣ်မ့ၢ်ပှၤလၢအမၤနၢၤတၢ်န့ၣ် ကဲပသးကွၢ်စၢ်ကွၢ် ကတိၤဒိအဆၢဒိၣ် 30 အဆၢဖိ 28, ကတိၤဒိ 30:28 တဲဒ်လဲၣ်, ပကွၢ်လံာ်စီဆှံပာ်ဝဲ, ပသးကွၢ်လံာ်စီဆှံတစဲးန့ၣ်, ဖဲန့ၣ်ပဖုမ့ၢ်စံး, ဒီး King James ဒ်တဒ်သိးလိာ်သးနီၤ, ဘၣ်ဆၣ်ပကဖးသကိး ကတိၤဒိအဆၢဒိၣ် 30 အဆၢဖိ 28 န့ၣ် တဲဝဲဒၣ်ဒ်လဲၣ်, ကဲပထံၣ်ဒ်လဲၣ် ဒီးလ့ၣ်ဟံးဃာ်တၢ်လၢအစု, ဒီးအိၣ်ဝဲလၢစီၤပၤအနုာ်ပူၤလီၤ. ပထံၣ်လၢပှၤကညီတလီၤသူဃာ်လၢဒီလ့ၣ်န့ၣ် ဒီလ့ၣ်န့ၣ် အဆင်ပြေမး, တၢ်လၢဒီလ့ၣ်န့ၣ် ယမၤလိန့ၢ်တၢ်တခါ, အဝဲဒၣ်နဒုးထီၣ်တၢ်ဒုးဒ်ဒီးထီၣ်သ့, နဒုးဟးလၢ manager အဖီခိၣ်လၢဟးဝဲသ့, နဒုးဟးလၢဟီၣ်ခိၣ်လိၤလၢအိၣ်ဝဲသ့, အဝဲသ့ၣ်အဂီၢ်န့ၣ် အဆင်ပြေခဲလၢာ်လီၤ. အိၣ်သ့လၢတၢ်လီၢ်ခဲလၢာ်လီၤ. ဘၣ်ဆၣ်ဖဲပမ့ၢ်ကွၢ်လၢ King James လံာ်စီဆှံန့ၣ်တဲဒၣ်လဲၣ်, သူဃာ်ဝဲဒၣ်လၢကပီၤန့ၣ်, the spider skillfully grasps with its hand and its keen palate. ကပီၤ, တၢ်လၢကပီၤလုၢ်န့ၣ် နထံၣ်ဘၣ်စ့ၢ်ကီးအီၤလၢစီၤပၤအနီပူၤစ့ၢ်ကီးလီၤ. အခီပညီန့ၣ် တမ့ၢ်ထဲအိၣ်လၢပှၤဖှီၣ်ဖိယာ်ဖိအဟံၣ်ဘၣ်, တမ့ၢ်ထဲအိၣ်လၢပှၢ်ပူၤ, အိၣ်စ့ၢ်ကီးလၢစီၤပၤအနီပူၤလီၤ. တၢ်လီၤကမၢကမၣ်တခါ လၢပမၤလိန့ၢ်တၢ်အံၤတၢ်ဘါန့ၣ်, တၢ်လၢကပီၤလုၢ်န့ၣ် နခွဲးအီၤ, နဟးခွဲးအီၤ ပှၤတထံၣ်ဘူးကပီၤလုၢ်ဘၣ်ဖဲ, ပှၤထံၣ်ဘူးကွၢ် နခွဲးမ့ၢ်လီၤတဲာ်မးလဲၣ်, အဝဲလီၤလီၤလီၤ မ့ၢ်တၢ်တံာ်တာ်လၢထံၣ်လီၤဒၣ်တၢ်မနုၤလဲၣ်, အလုၢ်ဖိတခါ ဘျီဝဲဒၣ် ဟဲက့ၤထီၣ်လီၤ, တလီၤနီတဘျီဘၣ်. အဃိန့ၣ် တနံၤအံၤတၢ်မၤနၢၤတၢ်တဟဲလၢတၢ်ချၢဘၣ်, တဘၣ်ကွၢ်တၢ်ချၢဒံး, မ့မ့ၢ်တနံၤအံၤတၢ်အိၣ်ဝဲဒၣ်လၢပပူၤအဃိသတး ခံစီၤပၤအဆၢဒိၣ် 6 တဲလဲၣ်, ပှၤအိၣ်လၢပပူၤန့ၣ်ဆူၣ်န့ၢ်ဒံး, တဲဝဲဒၣ်ဒ်လဲၣ်, ပှၤအိၣ်လၢပပူၤန့ၣ် ဆူၣ်န့ၢ်ဒံး, ဟဲ, တၢ်မနုၤမးတသီၣ်, ဝံယၡါယၤတဲဝဲဒၣ် အပျဲၢ်မးတဲလဲၣ်, ဖဲစူၤရံသုးဖိဟဲကဝီၤဃာ်တဲလဲၣ်, ကစၢ်ယွၤအိးထီၣ်ယမဲာ်ဝဲလီၤဖဲန့ၣ် ပကထံၣ်ဘၣ်အပျဲၢ်န့ၣ် ထံၣ်ဝဲဒၣ် အိၣ်ပှၤအိၣ်လၢအပူၤန့ၣ်ဆူၣ်န့ၢ်ဒံး, ပှၤလၢဟဲထီဒါပှၤလၢတၢ်ချၢန့ၢ်ဒံးန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် တၢ်သဟီၣ်ဆူၣ်ကတၢၢ် လၢပကတုၤလၢဖီတၢၣ်ဒီးမၤနၢၤတၢ်န့ၣ် ကစၢ်ယွၤဟ့ၣ်ပှၤလၢပပူၤလံ အိၣ်ဒၣ်, တနံၤညါအံၤ ပကဘၣ်မၤနၢၤတၢ်လီၤ. ဘၣ်ဆၣ် ဘၣ်မနုၤအဃိ ပဝဲသ့ၣ်တဖၣ် ပသးလီၤဘှါ လၢဟီၣ်ခိၣ်တဘ့ၣ်တၢ်ကွၢ်ဆၢၣ်မဲာ်လဲၣ်. တၢ်တၢတခါ လၢပကပာ်သူၣ်ပာ်သးက့ၤအသး တဲဒၣ်တၢ်မနုၤလဲၣ် ဖဲန့ၣ် ပာ်လီၤကးတၢ်ဂ့ၢ်ဖိတၢတခါတၢ်မနုၤလဲၣ်, တၢ်သ့ၣ်ညါလီၤတံၢ်က့ၤပသးမး ယထးပၢနံၣ်ဒံးတၢ်မနုၤတခါဒ်လဲၣ်, လီၤတံၢ်, တၢ်သ့ၣ်ညါလီၤက့ၤပသးလီၤတံၢ်. တနံၤညါအံၤ လံာ်တၢမိၤၡ့အဆၢဒိၣ် 1 အဆၢဖိ 27 န့ၣ်သိၣ်လိပှၤ လၢမတၤတ့ပှၤလဲၣ်, ကစၢ်ယွၤ တ့ပှၤလၢအစုဒၣ်ဝဲ တမ့ၢ်ငါတ့ပှၤဘၣ်နီၤ, တမ့ၢ်ငါတ့ပှၤဘၣ်, တ့ပှၤလၢအစုအဃိန့ၣ် တနံၤညါအံၤ ဒ်သိး အခဲအံၤတၢ်အပီးလီလၢပသူအီၤသ့ၣ်တဖၣ် မ့မ့ၢ်တၢ်ဟဲလၢ Japan န့ၣ် ဂ့ၤလီၤ, made in Japan, မ့မ့ၢ် made in China ဒ်အီၤတသ့သးလီၤက့ၤစီၤ, မ့မ့ၢ် made in Japan ဘၣ်ဆၣ်တနံၤညါအံၤ ဒိၣ်န့ၢ်ဒံး Japan, ဒိၣ်န့ၢ်ဒံးတနံၤညါ USA န့ၣ် မ့ၢ်ဒၣ် ကစၢ်ယွၤတ့နၤအဃိ ပဝဲသ့ၣ်ကိးဂၤဒဲးန့ၣ် ပမ့ၢ်ဝဲဒၣ် made in heaven, made in heaven. ကဲ ပကဖးလံာ်စီဆှံဒီး ရိမ့ၤ 8:36, ရိမ့ၤ 8:36 တဲဝဲဒၣ်ဒ်လဲၣ် ပကကွၢ်သကိး, 36, 38 န့ၣ်, ရိမ့ၤ 8:36 ယကဖးဒီးပကနၣ်ဒီး ဘၣ်မနုၤလဲၣ် သုတထံၣ်တၢ်ခဲလၢာ်ခဲဆ့ဘၣ်. ရိမ့ၤ 8 အဆၢဖိ 36, 37, 38 တဲလဲၣ်, ဒ်တၢ်ကွဲးအသးအသိးန့ၣ် ပဝဲဒၣ်အံၤ ပဘၣ်တၢ်မၤသံပှၤလၢနဃိသ့သ့တနံၤလီၤ. တၢ်ပာ်ပှၤဒ်သိးလၢ အကဘၣ်တၢ်မၤသံအီၤအသိးန့ၣ်လီၤ. ဟဲလံ 37, မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ, ပမ့ၢ်ပှၤလၢအမၤနၢၤတၢ် တစဲးတမှဲဧါ, မၤဘံဒိၣ်တစဲး, ပမၤနၢၤတၢ် အမး 100 ပှဲၤပှဲၤလီၤ. တမ့ၢ်လၢနဃိဘၣ်, မ့မ့ၢ်နဃိကဲထီၣ်တသ့ဘၣ်, တဲဒၣ် ပမၤနၢၤတၢ်လၢအဝဲအဃိ, လၢလၢပှဲၤပှဲၤ, လၢပှၤလၢအအဲၣ်ပှၤတဂၤအံၤအဃိလီၤ. မတၤဘၣ်မၤလီၤဖးပှၤ, ဒီးကစၢ်ယွၤအတၢ်အဲၣ်အံၤတသ့ဘၣ်အဃိန့ၣ် ကစၢ်ခရံာ်စံးဝဲဒၣ်တၢ်မနုၤလဲၣ်, လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ် ပာ်သုသးခူတလ့ၢ်န့ၣ် အခီပညီမနုၤလဲၣ်. သရၣ်ဒိၣ်အဟ့ၣ်တဲခူတလ့ၢ်န့ၣ် ဂ့ၤကစီဒီ, တၢ်ခူန့ၣ်ဒီတလ့ၢ်န့ၣ်ဂ့ၤန့ၣ်, တၢ်ခူန့ၣ်နဘၣ်ကျီလၢအလိၤ, အဝဲနကျီတၢ်ဒီတလ့ၢ်ဆိကန့ၢ်ပီ, စီၤတၢ်လၢခူတလ့ၢ်န့ၣ် မ့ၢ်ကွၢ်လၢခဲခါလီၤဒီး ပာ်သုသးဂၢၢ်ဂၢၢ် ဒ်သိး ထါစံးထီၣ် 46 ဆၢဖိ 10 တဲလဲၣ်, အိၣ်ဂၢၢ်, တၢ်မနုၤလဲၣ်, ထါစံးထီၣ် 46 အိၣ်ဃိကလာ်, နကွဲပကဒံကဒါတကလုာ်နၤနီၤ, အိၣ်ဃိကလာ်, ဒီးသ့ၣ်ညါလၢ ယမ့ၢ်ယွၤတက့ၢ်. နမ့ၢ်ကစၢ်ယွၤအဖိဘျီဒ်တနံၤအံၤ နအိၣ်ဃိကလာ်ကဲသၢ. အဃိန့ၣ် ပကထံၣ်ဘၣ်ဝဲဒၣ်ဖဲန့ၣ် လံာ်စီဆှံသူဃာ်ဝဲဒၣ် တၢ်မၤနၢၤတၢ်လၢနမ့ၢ်ကစၢ်ယွၤအဖိမး, တမ့ၢ်မၤနၢၤတဘျီတခီၣ်ဘၣ်, လၢလၢပှဲၤပှဲၤန့ၣ်လီၤ. ကဲ ပကဖးသကိးတၢ်ကျိၤ ယအဲၣ်ဒိးမၢပဝဲသ့ၣ်တဖၣ် ပဖးအဃိတဟါညါအံၤ ယထုးထီၣ်ဝဲဒၣ် print out န့ၣ်လီၤ. နမ့ၢ်အဲၣ်ဒိးကဲ ပကဖးတဲလဲၣ်, နမ့ၢ်အဲၣ်ဒိးသ့ၣ်ညါ နတၢ်အိၣ်မူဆူညါ တၢ်ကမၤအသးန့ၣ် သံကွၢ်ပှၤလၢအတ့လီၤနၤတက့ၢ်. မတၤတ့ပှၤလဲၣ်. ဒီးပသ့ၣ်ညါမ့ၢ်န့ၣ် ဘၣ်မနုၤအဃိပတသံကွၢ်လဲၣ်. ပမ့ၢ်ထံၣ်လီၤပသး ဟဲ တၢ်ကမၤအသးဒ်လဲၣ်, အါတက့ၢ်ပသံကွၢ်လီၤပှၤကညီလီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဝဲဒၣ် ဖဲ 1 မိၤၡ့ 5, 1 မိၤၡ့ 15, 12 န့ၣ် စီၤအၤဘြၤဟၣ်အခိၣ်နူာ်ဒွးဝဲတဘၣ်လၢၤ, ကစၢ်ယွၤဧၢ, ယအိၣ်လံ 90 လံ. ယမါလၢပှၤလံ, နတဲနါဟ့ၣ်လီၤပှၤလၢပချံပသၣ်, အါန့ၢ်ဒံးဆၣ်ဧိၤဖီခိၣ်လၢပကွၢ်ဒီးခဲအံၤ, အိၣ်ဖဲလဲၣ်တဂၤဒီးတအိၣ်ဒံးဘၣ်. ဘၣ်ဆၣ်ကစၢ်ယွၤအၢၣ်လီၤတၢ်ဖဲန့ၣ်တဲဒၣ်ဒ်လဲၣ်, ယအၢၣ်လီၤတ့ၢ်တၢ်ဒီးနၤ, နဖိလၢဟဲထီၣ်လၢနချံနသၣ်အပူၤန့ၣ်, ကအါဝဲဒၣ်ဒ်ဆၣ်လၢနကွၢ်ထီၣ်အခဲအံၤန့ၣ်လီၤ. အခဲအံၤဒ်နကွၢ်ထီၣ်ဆၣ်တဖျါဘၣ်န့ၣ် မ့ၢ်လၢတၢ်အၢၣ်သ့ၣ်တဖၣ်အိၣ် ဘၣ်ဆၣ်တနံၤညါအံၤန့ၣ်, ပဝဲသ့ၣ်တဖၣ်န့ၣ် ဒ်စီၤအၤဘြၤဟၣ်အသိး ကျဲဆိကမိၣ်ဝဲတအိၣ်လၢၤဘၣ်, ကျဲကတၢၢ်ဝဲဒၣ်သ့လၢအဝဲဒၣ်အတၢ်ဒွးပူၤဒၣ်လဲာ်န့ၣ်, ပကထံၣ်ဘၣ်ဝဲဒၣ်လၢ ပကဖးတၢ်လံာ်စီဆှံတဆၢလၢအဂၤလၢအအိၣ်ဒ်န့ၣ်လီၤ. လၢတဲဝဲဒၣ်, ပှၤလၢဟဲထီၣ်လၢနယီၢ်ဒ့ပူၤလီၤ. ကမ့ၢ်ပှၤလၢအအါဝဲဒၣ်ဒ်မ့ၣ်အူဃီန့ၣ်လီၤ. အဃိန့ၣ် တနံၤညါအံၤ, တၢ်အကီကတၢၢ်လၢပှၤခရံာ်ဖိအဂီၢ်န့ၣ်, မ့ၢ်ဒၣ်တၢ်မနုၤလဲၣ်, တနာ်ဝဲယွၤအကလုၢ်ကထါလီၤ. မ့ၢ်ကွၢ်, မ့ၢ်သုနာ်တနာ်, ပှၤလၢအဘၣ်ဝဲဒၣ် cancer န့ၣ်, ပမ့ၢ်လဲၤဘါန့ၢ်အီၤယွၤန့ၣ်, ပလဲၤဘါယွၤဝံၤလီၤပသုဘၣ်, ဟ့ၣ်, ကသံခဲလၢာ်, ဘါအီၤဘါ, ဘၣ်ဆၣ်ဘၣ်မနုၤလဲၣ်, ပသးဒ့ဒီ, မ့မ့ၢ်ကသံၣ်သရၣ်တဲပှၤဒ်ပနာ်နၤဧၢ, ကသံၣ်သရၣ်တဲ က့ၤက့ၤဒိနဖိ, တဂၤအံၤကသံၣ်တနံၤသၢပျီ, ကသံၣ်သရၣ်တဲပဖိ, ဘၣ်ဆၣ်တနံၤအံၤ, ကစၢ်ယွၤအကလုၢ်ကထါန့ၣ်, ပတနာ်အီၤလ့ၤတံၢ်လ့ၤတီဘၣ်. အဃိတနံၤအံၤတၢ်အကီကတၢၢ်န့ၣ်မ့ၢ်ဒၣ်မနုၤလဲၣ်, ပကိးလီၤပသးလၢ ပှၤစူၢ်က့ၤနာ်က့ၤတၢ်, ဘၣ်ဆၣ်ကစၢ်ယွၤနာ်န့ၢ်ပှၤလၢပနာ်အီၤဘူးကစီဒီဧါ. အအံၤမ့ၢ်တၢ်တခါ, အဃိန့ၣ် တနံၤညါအံၤန့ၣ် ခံမိၤၡ့ 34 န့ၣ်, ပမ့ၢ်ကွၢ်လံာ်ခံမိၤၡ့အဆၢဒိၣ် 34 တဟါညါဒ်ပလံာ်စီဆှံဆၢသ့ၣ်တဖၣ် အါဝဲဒၣ် လၢပကဟံးန့ၢ်သးတၢ်ဂံၢ်တၢ်ဘါန့ၣ်လီၤ. 29 တုၤလၢ 30 န့ၣ်, ဖဲစီၤမိၤၡ့န့ၣ်, အဝဲဒၣ်ဟဲက့ၤလီၤလၢကစၢၢ်ဒီခိၣ်, ဟဲက့ၤစိာ်ဒီးတၢ်မနုၤလဲၣ်, တၢ်မၤလိာ်အထံၣ် 10 န့ၣ်, အဝဲဒ်တပာ်သးဘၣ်, ဘၣ်ဆၣ် အပှၤဂီၢ်မုၢ်သ့ၣ်တဖၣ်ထံၣ်ဝဲဒၣ်လၢတၢ်မနုၤလဲၣ်, အမဲာ်တခါမ့ၢ်ကပြုၢ်ကပြီၤတကလုာ်နၤ, ဖဲန့ၣ်န့ၣ် ပှၤကွၢ်အမဲာ်တဘူၣ်ဘၣ်. ဒီးယကွၢ်တၢ်ဂ့ၢ်တခါဒီးယက့ၤသ့ၣ်နီၣ် တနံၤညါအံၤစီၤမိၤၡ့စိာ်တၢ်မၤလိာ်အဘီ 10 မး, အမဲာ်မ့ၢ်ကပြုၢ်ကပြီၤထဲမ့ၢ် ပသးဝံၣ်တၢ်သးဝံၣ်အိၣ်တယုၢ်, အသီသၢကယၤ 29 န့ၣ်တၢ်မနုၤလဲၣ်, စီၤယ့ၣ်ၡူး, သုမ့ၢ်စီၤယ့ၣ်ၡူး မံၤလၢသုသိၣ်ဒုတနံၤညါအံၤ လံာ်မၤတၢ်ပူၤတဲဒၣ်လဲၣ်, တၢ် ကစၢ်ခရံာ်မံၤန့ၣ် မံၤလၢမူခိၣ်အဖီလာ်, လၢဟီၣ်ခိၣ်အဖီခိၣ်မံၤလၢ ကထဲသိးယ့ၣ်ၡူးအမံၤတအိၣ်ဘၣ်, တၢ်မနုၤမးတြီအီၤတန့ၢ်ဘၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် 1 ၡမူၤအ့လး အဆၢဒိၣ် 4 ဆၢဖိ 1 တုၤလၢ 11 န့ၣ် ပှၤအံၣ်စရ့လးဖိသ့ၣ်တဖၣ် ဖဲဒုးတၢ်ဒီးပှၤဖလ့ၡါသးဖိန့ၣ် အဝဲသ့ၣ်ဒ်လုၢ်လၢ်အသိး လဲၤပာ်လီၤအဒဲလၢ အ့ဘ့န့စၢ် လဲၤဒုးတၢ်သံ 4000, အီတလါစီဆှံတပာ်ဘၣ်, က့ၤယီၤတလါစီဆှံသံအဂၤ 30000 ဘျဲၣ်, တနံၤညါအံၤတလိၣ်လုၢ်လၢ်ဘၣ်, လိၣ်ဒၣ်ကစၢ်ယွၤ လၢအကတိၤတၢ်ဒီးယၤ နကနၣ်ဒီးမူထွဲန့ၣ်လီၤ. တၢ်မၤနၢၤတအိၣ်ဒီးလုၢ်လၢ်ဘၣ်, တၢ်မၤနၢၤအိၣ်ဝဲဒၣ်ဒီး နတၢ်သန့ၤသးဒီးကစၢ်ယွၤလီၤ. ကဲအဃိသတးန့ၣ် ပကကွၢ်ဝဲဒၣ်လံာ်စီဆှံတဆၢနၤဧၢ, လံာ်စီဆှံတဆၢအံၤဒ်မ့ၢ်တၢ်လီၤတံၢ်ကတၢၢ်လီၤ. အ့းဖ့းစူး 3 အဆၢဖိ 20, အ့းဖ့းစူး 3 အဆၢဖိ 20, ပကထံၣ်ဝဲဒၣ်တၢ်မနုၤလဲၣ်, ပကကွၢ် အ့းဖ့းစူး 3 အဆၢဖိ 20 န့ၣ် ပထံၣ်တၢ်မနုၤလဲၣ်, လံာ်စီဆှံကွဲးဒၣ်တၢ်လံာ်စီဆှံပရူးအလိၤတဘၣ်န့ၣ် ဘၣ်အီၣ်ဒီးလီၤ. တဲဒ်လဲၣ်, ပှၤလၢအမၤအါန့ၢ်ဒိၣ်န့ၢ်ကယဲၢ်ပဃ့တၢ်ဒီး ဆိကမိၣ်တၢ်သ့တဂၤ ဒ်အစိကမီၤလၢအမၤဝဲလၢပပူၤအသိး, တဲဝဲဒၣ်ဒ်လဲၣ်, မၤတၢ်အါန့ၢ်ဒံး တနံၤညါအံၤ လၢပဝဲသ့ၣ်တဖၣ်ပဃ့တၢ်လီၤ. ကဲ 30 အီၤတဲဒၣ်ဒ်လဲၣ်, အ့းဖ့းစူး အဆၢဒိၣ် 4 အဆၢဖိ 30 န့ၣ် တဲဝဲဒၣ်ဒ်လဲၣ်, အ့းဖ့းစူး 4:30 န့ၣ် ပထံၣ်ယၤ တဲလဲၣ်, ဒီးသုတဒုးသးအုးယွၤသးစီဆှံတဂ့ၤ, လၢအဝဲဒၣ်န့ၣ် သုဘၣ်တၢ်ဃံးဃာ်သု တုၤတၢ်ပှ့ၤက့ၤအမုၢ်တနံၤလီၤ. လၢလံာ်စီဆှံပယီၤကျိာ်န့ၣ် တဲဝဲဒၣ်ဒ်လဲၣ်, အလွန်ထူးခြား ဖဲပကထံၣ်ဘၣ်ဒီး စည်းတံဆိပ်ခတ်တော်မူတယ်, ကလီၤဝါကျိာ်သူဝဲဒၣ်လၢ စည်း, တၢ်လၢပဝဲသ့ၣ်တဖၣ် ပဖိကလဲၤထီၣ်လံာ်စီဆှံကၠိ, ပဘၣ်တိၢ်န့ၢ်အီၤစည်း, တၢ်အိၣ်ဖှိၣ်သရၣ်စည်း, တၢ်အိၣ်ဖှိၣ်စည်း, စည်းတခါအံၤမ့ၢ်ပာ်န့ၣ် စံတခါအံၤမ့ၢ်ပာ်န့ၣ် မ့ၢ်တၢ်လၢဟံးဃာ်ကျၢၤဝဲဒၣ် အအံၤမ့ၢ်နီၢ်ကီၢ်လီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤစံးဃာ်, ကစၢ်ယွၤဒိဃာ်ဝဲဒၣ်, စံတစ့း, သုဘၣ်တၢ်ဃံးဃာ်သု တုၤလၢခဲလၢာ် မုၢ်ကပဖးဝံၤမး, တုၤလၢတၢ်ပှ့ၤက့ၤ ခီပညီတုၤလၢမုၢ်နံၤလၢ ကစၢ်ခရံာ်ကဟဲက့ၤအထံးန့ၣ် ကစၢ်ခရံာ် အဝဲဒၣ်ဃံးဃာ်ပှၤန့ၣ်လီၤ. ဒီးတကးဒံးဘၣ် မုၢ်ကပဝဲသ့ၣ်တဖၣ်န့ၣ် ဖဲအ့းဖ့းစူးအဆၢဒိၣ် 3 အဆၢဖိ 20 န့ၣ် ပကထံၣ်ဘၣ်ဝဲဒၣ် လံာ်စီဆှံကွဲးဝဲဒၣ် 3 အဆၢဖိ 20 န့ၣ် ပမ့ၢ်ပှၤသ့ၣ် စံ special one ခံခါတခါန့ၣ် အံၤလၢအမ့ၢ်ဒၣ် average ပှၤထူးကတီၤကတၢၢ်တဂၤအဖိနၤဧၢ, ပှၤထူးကတီၤကတၢၢ်တဂၤအဖိ, 2 ကရံၣ်သူး 8 အဆၢဖိ 9 န့ၣ် တဲဝဲဒၣ်ဒ်လဲၣ်, ပကစၢ်န့ၣ် မ့ၢ်ကစၢ်လၢအထူးအတီၤလီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်အဖိအံၤန့ၣ် ပဝဲသ့ၣ်တဖၣ် ပထူးတီၤလၢပကစၢ်အဃိန့ၣ်လီၤ. A န့ၣ် ကွဲးဒၣ်တၢ်မနုၤလဲၣ် advance လၢအမ့ၢ်ဒၣ်တၢ်မနုၤလဲၣ်, မၢလီၤပှၤလၢပကလဲၤတၢ်ဆူညါန့ၣ်လီၤ. တနံၤညါအံၤကစၢ်ယွၤလၢပဘါအီၤန့ၣ် အဝဲအ back gear တအိၣ်ဒၣ်လံၤဘၣ်လီၤ. သရၣ်တဂၤတဲအံၤသဘောကျ, တၢ်လၢကစၢ်ယွၤန့ၣ် တတဲဒၣ်ဖိ ဂုၤက့ၤလၢလီၢ်ခံ, ဂုၤက့ၤဂုၤက့ၤတအိၣ်နီတဘျီဘၣ်. စီၤမိၤၡ့ကိးဒီး လဲၤဆူညါ, စီၤကံဒိၣ်ကိးဒီး လဲၤဆူညါ, တနံၤညါအံၤနကိးဒီးစ့ၢ်ကီးတၢ်မနုၤလဲၣ်, လဲၤ နမ့ၢ်လဲၤန့ၣ် ယလၤကပီၤ ကိၣ်ဖျါထီၣ်လီၤ. အဃိန့ၣ် တနံၤညါအံၤ ပကစၢ်ယွၤန့ၣ် အဝဲဒၣ်တမ့ၢ်ကစၢ်လၢဂုၤက့ၤလၢလီၢ်ခံဘၣ်. မ့မ့ၢ်မၢပလဲၤဆူညါအံၤ မ့ၢ်ဒ်အဝဲဒၣ်လဲၤတၢ်လၢပမဲာ်ညါအဃိ တဘၣ်ဆိကမိၣ်လၢနလဲၤတၢ်တဂၤတဂ့ၤ, ပှၤလဲၤတၢ်လၢနမဲာ်ညါမ့ၢ်ခရံာ်, အဝဲဒၣ်ဆှၢနၤသ့ၣ်ညါနၤလၢနမံၤန့ၣ်လီၤ. L မ့ၢ်ဒၣ် legacy မ့ၢ်ဝဲဒၣ်တၢ်ဂ့ၢ်တခါ လၢတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအဃိန့ၣ် ပကဲထီၣ်ပှၤသ့ၣ်တဖၣ်လၢတၢ်ပာ်ကဲအီၤသ့န့ၣ်လီၤ. အဃိန့ၣ် တနံၤညါအံၤန့ၣ် ပမ့ၢ်ကွၢ်ရိမ့ၤအဆၢဒိၣ် 4, လံာ်ရိမ့ၤ 4 အဆၢဖိ 22, 23 န့ၣ် ကဖးနံၤတစဲးန့ၣ်လီၤ. အဂ့ၢ်ဒ်လဲၣ်, လံာ်စီဆှံသ့ၣ်တဖၣ်အံၤ မ့ၢ်တၢ်လၢကမၤဂၢၢ်မၤကျၢၤပှၤ, ရိမ့ၤအဆၢဒိၣ် 4 အဆၢဖိ 22, 23 န့ၣ်, မၤသးဒ်န့ၣ်ဒီးတၢ်ပာ်ကဲအီၤလၢတၢ်တီတၢ်လိၤလၢအဂီၢ်လီၤ. ဒီးတၢ်ကွဲးဝဲထဲအဝဲဒၣ်အအိၣ်န့ၣ် လၢအဘၣ်တၢ်ပာ်ကဲလၢအဂီၢ်တမ့ၢ်ဘၣ်, မ့ၢ်လၢပဃိစ့ၢ်ကီးလီၤ. တနံၤညါအံၤ လံာ်စီဆှံန့ၣ် ပတဖးအီၤ, နမ့ၢ်ဖးမး, တနံၤညါအံၤ ကစၢ်ယွၤပာ်နၤထဲတၢ်ဖီခိၣ်လီၤ. အတပာ်လီၤနၤနီတဘျီဘၣ်. မ်နမ့ၢ်အဲၣ်ဒိးစံၣ်လီၤဒီး အဝဲဒၣ်မၤဝဲတဘၣ်စဲဃဲးဘၣ်န့ၣ်လီၤ. အဃိန့ၣ် ကစၢ်ယွၤဟ့ၣ်လီၤပှၤလၢအတၢ်ဟ့ၣ်ကီၢ်, တနံၤညါအံၤ တမ့ၢ်ထဲမုၢ်ကစံတစ့ ကးဃာ်ပှၤဘၣ်နီၤ. ပကဖးစၢ်ကွၢ် လၢပမ့ၢ်အတၢ်အဃိန့ၣ် 2 ကရံၣ်သူး အဆၢဒိၣ် 5 အဆၢဖိ 5, 2 ကရံၣ်သူး အဆၢဒိၣ် 5 အဆၢဖိ 5 န့ၣ် တဲဝဲဒၣ်ဒ်လဲၣ်, ဒီးပှၤလၢအကတဲာ်ကတီၤပှၤလၢတၢ်န့ၢ်ဒၣ်လဲာ်အဂီၢ်, မ့ၢ်ယွၤလၢအဟ့ၣ်လီၤစ့ၢ်ကီးပှၤလၢသးအတၢ်ဟ့ၣ်ကီၢ်. ဘုရားက ကျွန်တော်တို့ ဇိမ်ပသတ်ထားပြီးသား. အဃိန့ၣ် တနံၤအံၤ နကတဲလၢနဘၣ်ထွဲဒီးမတၤတဂ့ၤ, တနံၤအံၤ ကစၢ်ယွၤ ဇိမ်သတ်ကနၤ ပယီၤကျိာ်ကျိာ်တဲဒၣ် guarantee မ့ၢ်တၢ်တခါလၢအဂၢၢ်ကျၢၤဒိၣ်မး. အဃိန့ၣ် တနံၤအံၤ နမ့မ့ၢ်ကစၢ်ယွၤအဖိဒီး တၢ်အရှုံးဒံးတနၢ်ဟူ ကစၢ်တဲဒီးအဖိဘၣ်. တယွၤ 5 အဆၢဖိ 4, ပှၤလၢအမ့ၢ်ယွၤအဖိန့ၣ် မၤနၢၤအီၤဃုာ်လီၤ. တၢ်မၤနၢၤလၢအမၤနၢၤအံၤန့ၣ်မ့ၢ်လၢ တၢ်နာ်အဃိလီၤ. တၢ်ဂ့ၢ်ခံခါတလၤ လၢပမ့ၢ်ကစၢ်ယွၤအဖိအဃိသတးန့ၣ် တၢ်ဂ့ၢ်ခံခါတခါဘၣ်ပာ်သူၣ်ပာ်သး တဲဒၣ် တၢ်ဂ့ၢ်ခံခါတခါအခိၣ်တီတၢ်မနုၤလဲၣ် တၢ်ဆီတလဲပတၢ်ထံၣ်လီၤ. တနံၤညါအံၤ တဘၣ်ထံၣ်လီၤနသးဒ်နမ့ၢ်တၢ်အသိးတဂ့ၤ. နမ့ၢ်ထံၣ်လီၤသးဒ်နမ့ၢ်တၢ်အသိး နကရှုံးဝံၤရှုံးလီၤ. ဘၣ်ဆၣ်နမ့ၢ်ထံၣ်လီၤနသးလၢနမ့ၢ်ကစၢ်ယွၤအတၢ်န့ၣ် ကစၢ်ယွၤမၤတကိးနၤလၢ ကိးနၤလၢမဲာ်ပှၤဖိ, ကိးနၤလၢ နမဲာ်လၢပမ့ၢ်အမဲာ်ပှၤဖိ, ပမ့ၢ်ဝဲဒၣ်အဖိလၢအဝဲဒၣ်အမဲာ်န့ၣ်လီၤ. အဃိန့ၣ် ပကကွၢ်ဒၣ်ဖဲလံာ်ယိၤဘး 28 အဆၢဖိ 7, 8 န့ၣ်, ကျဲလၢပှၤကညီအဂီၢ်မ့ၢ်တအိၣ်, ကျဲလၢဆၣ်ဖိကီၢ်ဖိအဂီၢ်မ့ၢ်တအိၣ်လၢဒၣ်လဲာ်န့ၣ်, တနံၤညါအံၤကျဲလၢကစၢ်ယွၤကတဲာ်ကတီၤဝဲဒၣ်န့ၣ် အိၣ်ဝဲဒၣ်လီၤ. ယၡါယၤအဆၢဒိၣ် 55 အဆၢဖိ 8 ပရူးဘၣ်ကွၢ်ဒဲးတမး, ပရူးဘၣ်တမ့ၢ်ဧါ. တဲဒၣ်ဒ်လဲၣ်, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ယကျဲထီန့ၢ်သုကျဲန့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲလံာ်နီၣ်ရူၤသးအပူၤန့ၣ် စီၤဘးတကဲန့ၣ် အဝဲဆိကမိၣ်ဝဲဒၣ်ကျဲကတၢၢ်လံ. လၢတတနၤဃီန့ၣ် ပကထံၣ်ဘၣ်ဒၣ်ကစၢ်ယွၤတရံးက့ၤန့ၢ်ဝဲဒၣ် စီၤအၤမၣ်တၢ်ကူၣ်ခဲလၢာ်န့ၣ် ကဲထီၣ်က့ၤစီၤမၤတကဲအဂီၢ်န့ၣ်လီၤ. အဃိန့ၣ် တၢ်သးအံၤလၢပသးဝဲဒၣ် God will make a way, ကျဲမ့ၢ်တအိၣ်လၢနဂီၢ်ဘၣ်ဆၣ် ကစၢ်ယွၤမ့ၢ်ဝဲဒၣ်ကျဲန့ၣ်လီၤ. ကဲပရူၤသကိးကတိၤဒိခိၣ် 3 ဆၢဖိ 5, 6 န့ၣ်တဲဒၣ်လဲၣ်, ယွၤလၢနသး ဖဲတၢ်ခုထီၣ်နၤတက့ၢ် တတဲဘၣ် တဲလဲၣ်, နသးဒီဖျၢၣ်ညါ သုတန့ၢ်နသးလၢ နတၢ်ကူၣ်တၢ်ဆးန့ၣ် ပဝဲတနီၤနီၤန့ၣ် ပတဲ ပဝဲပတၢ်လဲၤခီဖျိအယၢ်ဒ်ဒ်လီၤ. တၢ်မိၣ်ဟံးပသးလၢ တၢ်လဲၤခီဖျိတဘၣ်ဃးဘၣ်. တဲဒၣ်သုတန့ၢ်နသးလၢနတၢ်ကူၣ်တၢ်ဆး, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိၤနကျဲလီၤ. အဃိန့ၣ် တနံၤညါအံၤ ပတဲလၢစီၤဒၤဝံးန့ၣ် အဝဲဒၣ်မ့ၢ်ပှၤတဂၤလၢသ့ၣ်ညါကစၢ်ယွၤဂ့ၤဂ့ၤကလဲာ်အဃိ ထါစံးထီၣ်ပတြၢၤ 104 အဆၢဖိ 33 န့ၣ် ဒ်တၢ်ဟိ တၢ်ဟိန့ၣ် တဲနခးအီၤမ့ၢ်ဘၣ်န့ၣ် တလိၣ်လဲၤလၢတၢ်လီၢ်ဂၤ လဲၤခီစးထံကျိ အဝဲဒၣ်ကဟဲလီၤအိၣ်ထံသပှၢ်လီၤ. သ့ၣ်ညါဝဲဒၣ် အဝဲဒၣ်အဂီၢ်န့ၣ် တၢ်လၢအသးသူသးန့ၣ်မ့ၢ်ဒၣ်ထံလီၤ. အဃိတနံၤညါအံၤပဝဲစ့ၢ်ကီး ဒ်တၢ်ဟိဆၢန့ၢ်ထံအသိးန့ၣ် ပသးန့ၣ်ဘၣ်မနုၤလဲၣ်, ဆၢန့ၢ်ကစၢ်ယွၤလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် အိၣ်ဒၣ် တနံၤညါအံၤပဘၣ်ဆီတလဲတၢ်ကီတၢ်ခဲဆၢကတီၢ်န့ၣ် ဆီတလဲက့ၤ ပကစၢ်လၢပမၤတၢ်အံၤ ဒီးမၤပတၢ်အံၤန့ၣ် ပကအိၣ်ဒီးတၢ်စံးထီၣ်ပတြၢၤအီၤ, တၢ်လၢတၢ်စံးထီၣ်ပတြၢၤန့ၣ် မ့ၢ်တၢ်လၢကဆီတလဲကွံာ် ပတၢ်ထံၣ်သ့ၣ်တဖၣ်လီၤ. 1 စီၤပၤ အဆၢဒိၣ် 1 အဆၢဖိ 4, ဖဲစီၤပၤၡလိၤမိၣ်ကဲထီၣ်စီၤပၤအခါန့ၣ် ပှၤစံးထီၣ်ပတြၢၤကစၢ်ဟီၣ်ခိၣ်လီၤတထြုး ယဲယတနၢ်ဟူတၢ်စံးထီၣ်ပတြၢၤဒ်ဟီၣ်ခိၣ်တထြုး, ဘၣ်ဆၣ်ဖဲန့ၣ် ပကထံၣ်ဘၣ်ဟီၣ်ခိၣ်တၢ်လဲၤတထြုး. စီၤယိၤနါ ခဲ 2 ဆၢဖိဒိၣ် 9, ယိၤနါဆၢ 2 ဆၢဖိ 9 န့ၣ် ယကစံးထီၣ်ပတြၢၤကစၢ်ယွၤ ဒ်ယလုၢ်တၢ်အသိးလီၤ. အဝဲဒၣ်အိၣ်လၢညၣ်ဟၢဖၢပူၤန့ၣ်လီၤ. တၢ်ဆီတလဲမၤသးလီၤ. စီၤပီလူးဒီးစီၤစံလၤ မၤတၢ် 16 ပကထံၣ်ဘၣ်လၢ အိၣ်လၢဃိာ်ပူၤ ဒီးစံးထီၣ်ပတြၢၤကစၢ်ယွၤ, တၢ်လီၢ်လၢအဝဲသ့ၣ်စံးထီၣ်ပတြၢၤကစၢ်ယွၤအလီၢ်ဖဲန့ၣ် ဟီၣ်ခိၣ်ဟူးဝဲဒၣ်ဒီး ခိၣ်တြဲၤအိးထီၣ်သးလီၤ. တမ့ၢ်လၢတြဲၤအိးထီၣ်မး အဝဲသ့ၣ်စံးထီၣ်ပတြၢၤကစၢ်ယွၤဘၣ်နီၤ. အဃိန့ၣ် ပကစံးဘျုးဆိကစၢ်ယွၤ လၢတၢ်အိၣ်သးခဲလၢာ်အဖီခိၣ် နစံးဘျုးယွၤအဃိန့ၣ် တၢ်စံးဘျုးယွၤအလီၢ်ဖဲ တၢ်ဆီတလဲကမၤအသးန့ၣ်လီၤ. သၢခါတခါဒီးကတၢၢ်တခါန့ၣ်တဲလဲၣ် တနံၤညါအံၤ ပှၤပဒိးပၢလီၤပသးလၢပနီၢ်ကစၢ်န့ၣ် ပြဿနာ, တၢ်ရ့ဒိၣ်ဒၣ်တၢ်မနုၤလဲၣ်, တၢ်ဒိးပၢသးလၢယွၤအသးစီဆှံန့ၣ်လီၤ. အဃိသတးန့ၣ် တနံၤညါအံၤ တၢ်လၢအမၤသ့ၣ်အသးသ့ၣ်တဖၣ် ဒီးတၢ်လၢကမၤအသးန့ၣ် အိၣ်လၢလံာ်စီဆှံပူၤခဲလၢာ်ခဲဆ့လီၤ. အဃိန့ၣ် ပှၤလၢအဘူၣ်ဒီးကစၢ်ယွၤဒ်ဘၣ်မနုၤလဲၣ်, သ့ၣ်ညါဝဲဒၣ်တၢ်သ့ၣ်တဖၣ်အံၤကမၤအသးလီၤ. လံာ်ယိၤဟၣ်အဆၢဒိၣ် 21 န့ၣ် ပမ့ၢ်ကွၢ်ကစၢ်ခရံာ်ပျဲၢ်ဘီၣ်သ့ၣ်တဖၣ်န့ၣ် ကစၢ်ခရံာ်သံဘျီန့ၣ် အဝဲသ့ၣ်တဖၣ်လၢ က့ၤဝဲဒၣ်လၢတၢ်မၤလီၢ်ကက့ၤမၤညၣ်လီၤ. ပိာ်ထီၣ်ခံမးနွံဂၤညါ, မတၤတီခိၣ်ရိၣ်မဲစီၤပ့းတရူး အိ ကစၢ်ယွၤသံလံ, အဃိသတးအဝဲသ့ၣ်တဆဲးမၤလၢာ်တၢ်သးခုကစီၣ်, သးကက့ၤဖီၣ်ဝဲဒၣ်ညၣ်န့ၣ်လီၤ. ဘၣ်ဆၣ်ကစၢ်ခရံာ်လီၣ်ဖျါထီၣ်သးဖဲန့ၣ်မး အဝဲသ့ၣ်သ့ၣ်ညါလီၤသး, ပကစၢ်ယွၤန့ၣ် တမ့ၢ်ကစၢ်လၢအသံသ့ဘၣ်, မ့ၢ်ကစၢ်တဂၤလၢအမူဃုာ်ဒီးပှၤ လၢပကမၤအတၢ်လီၤ. အအံၤမ့ၢ်ဝဲဒၣ် တၢ်ဂ့ၢ်တခါလၢအဝဲသ့ၣ်သးစီဆှံပၢက့ၤအီၤမး သ့ၣ်ညါက့ၤတၢ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်လၢပှၤဆှၢပှၤ, ပှၤလၢအနဲၣ်ပှၤအိၣ်ဝဲဒၣ်အါဘၣ်ဆၣ်န့ၣ် ဖဲန့ၣ်ပကထံၣ်ဘၣ်တၢ်ကတိၤဖိလၢပသူကၢ်မ့ၢ်တၢ်မနုၤလဲၣ်, ပှၤလၢကဂ့ၤထဲသိးယွၤ, ထဲသိးယွၤစီဆှံတအိၣ်ဘၣ်, ပှၤလၢကဆှၢပှၤထဲသိးကစၢ်ယွၤတအိၣ်နီတဂၤဘၣ်. တၢ်လၢကမၤဟးဂီၤပှၤဒ်တနံၤအံၤမ့ၢ်ဒၣ်မုၣ်ကီၤလံၢ်လီၤ. အဝဲဒၣ်စ့ၢ်ကီးဒ်ကစၢ်ယွၤကွၢ်လီၤပှၤအသိးန့ၣ် အဝဲဒၣ်ကွၢ်လီၤစ့ၢ်ကီးပဝဲသ့ၣ်တဖၣ်လၢကမၤဟးဂီၤပှၤန့ၣ်လီၤ. အဃိန့ၣ်တနံၤညါအံၤန့ၣ် ပကထံၣ်ဘၣ်ဒၣ်ဖဲ လံာ် 1 မိၤၡ့ အဆၢဒိၣ် 22 အဆၢဖိ 16 တုၤလၢ 18 န့ၣ်တၢ်မနုၤလဲၣ် ပကထံၣ်ဘၣ်ဒၣ်ဖဲစီၤအၤဘြၤဟၣ် ကစၢ်ယွၤကိးထီၣ်န့ၣ် အဝဲဒၣ်ဘၣ်ပာ်တ့ၢ်တၢ်ခဲလၢာ်ခဲဆ့လီၤ. ဆိကမိၣ်ဝဲလၢကျဲလၢအလဲၤတခ့ဒ်တၢ်မနုၤမးတအိၣ်ဘၣ်. ဘၣ်ဆၣ်ဖဲလဲၤတၢ်လၢကစၢ်ယွၤပၢအီၤန့ၣ် အဝဲဒၣ်ကဲထီၣ်ပှၤဘၣ်ဆိၣ်ဂ့ၤလၢကစၢ်ယွၤ တကးဒံးဘၣ်လၢအဝဲအဃိန့ၣ် ပှၤဘၣ်ဆိၣ်ဂ့ၤနီၤ. ကစၢ်ယွၤန့ၣ်ပာ်လီၤပှၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ် တမ့ၢ်ထဲပကဘၣ်ဆိၣ်ဂ့ၤဘၣ်, လၢပှၤဘၣ်ထွဲဒီးပှၤသ့ၣ်တဖၣ်ကဘၣ်ဆိၣ်ဂ့ၤအဃိန့ၣ် တနံၤအံၤပဘၣ်ဘိးဘၣ်သ့ၣ်ညါလီၤပသး, ပဘၣ်ကိးထီၣ်တြီထီၣ် ယဘၣ်ဆိၣ်ဂ့ၤကတၢၢ်လၢဟီၣ်ခိၣ်ချၢလီၤ. တမ့ၢ်ထဲယဘၣ်ဆိၣ်ဂ့ၤဘၣ်နီၤ, လၢယဃိပှၤအါဂၤကဘၣ်ဆိၣ်ဂ့ၤန့ၣ်လီၤ. အအံၤမ့ၢ်ဝဲဒၣ် တၢ်တခါလၢတနံၤညါအံၤ သးစီဆှံပၢပှၤအံၤန့ၣ် ပဝဲသ့ၣ်တဖၣ် ပလဲၤက့ၤတၢ် လၢကစၢ်ယွၤအတၢ်ကတိၤဒိၣ်န့ၢ်ဒံးတနံၤအံၤပတၢ်ဆိကမိၣ်သ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ ပှၤခရံာ်ဖိန့ၣ် အတၢ်ဒိးပၢဒိးဆှၢသးလၢကစၢ်ယွၤအတၢ်ကတိၤလီၤလီၤဖျဲးလီၤဟူတသ့ဘၣ်. လံာ်မၤကူး ဆၢဒိၣ် 4 ဆၢဖိ 35 တုၤလၢ 39 န့ၣ် ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် ဒိးချံဒ်သိးသိးလီၤ. ဘၣ်ဆၣ်ပကထံၣ်ဘၣ် တရ့လိာ်သးဒီးကစၢ်ယွၤဘၣ်. တနံၤညါအံၤန့ၣ် ယမၤန့ၢ်ဝဲဒၣ်တၢ်မၤလိတခါ မိၢ်တဂၤဟဲဝဲဒၣ်လၢ phone စဲးတဲ ဖိခွါဧၢ နသးကွၢ်န့ၢ်အမိၢ် phone လီၤ. ဟးဂီၤသု ဖဲန့ၣ်ပှၤကွၢ် phone တဂၤတဲ ဆဲးကွၢ်တခါန့ၣ်တခါန့ၣ် တဲန phone တဟးဂီၤဘၣ်. မ့ၢ်စံးဒ်န့ၣ်ဘၣ်မနုၤအဃိ ယဖိတကိးယၤလဲၣ်. မိၢ် ဆိကမိၣ်လၢအ phone ဟးဂီၤအနီၢ်န့ၣ် အဖိကိးတကိး. တနံၤအံၤကစၢ်ယွၤစ့ၢ်ကီး မၤဃးတၢ်ခဲလၢာ်လၢပဂီၢ် ကိးဆၢကိးကတီၢ်ကိးတီၤယၤတက့ၢ်. နီၢ်ကိးဆၢကိးကတီၢ်ဒီး အဝဲဒၣ်ချုးဝဲဒၣ်လီၤ. ဘၣ်ဆၣ် ပဝဲသ့ၣ်တဖၣ် ဒ်ကစၢ်ယွၤအပျဲၢ်အဘီၣ်ဒီး လဲၤတၢ်လၢချံတဘ့ၣ်ဃီဘၣ်ဆၣ် အဆဲးသွဲၣ်ပံအါဒီးကစၢ် ပထံၣ်ဘၣ်လီၤပီဟဲလီၤ. ကၢကွၢ်ဒံးဝဲဒံး လၢခံတန့ၢ်မး အဝဲသ့ၣ်ကိးပလီၢ်ကစၢ်ခရံာ်လီၤ. ပကစၢ်ခရံာ်ဂဲၤဆၢထၢၣ်ဒီးတဲဒၣ် ဒူဝဲဒၣ်ကလံၤ, ဒူဝဲဒၣ်လီၤပီန့ၣ်လီၤ. တနံၤညါအံၤ နဒူတန့ၢ်ဘၣ် ကဘၣ်မ့ၢ်ဒၣ်ပှၤဒူအီၤမ့ၢ်ခရံာ်အဃိတနံၤညါအံၤ ကစၢ်လၢအဆှၢပှၤအံၤန့ၣ် တဲယပာ်တ့ၢ်န့ၢ်သုသးစီဆှံ လၢကဒုးနၢ်ပၢၢ်သု. ပယီၤကျိာ်သုဂၤ အူပ့းစဲးစယၤ, တၢ်လၢအူပ့းစဲးစယၤန့ၣ် မ့ၢ်သရၣ်တဂၤလၢအသိၣ်လိတၢ်ရှဲဒိၣ်မး, စီၤသီကၠိတကၠိဝဲအိၣ်တဂၤလီၤ. မ့ၢ်တဲန့ၣ် ပှၤကိးဂၤဒဲးနၢ်ပၢၢ်လီၤ. တနံၤညါအံၤ သးစီဆှံန့ၣ် ဘၣ်တၢ်ဒိလီၤလၢအမ့ၢ်ဒၣ် တၢ်လၢကဒုးနၢ်ပၢၢ်ပှၤအဃိန့ၣ် တနံၤညါအံၤ ပဝဲသ့ၣ်တဖၣ် နတၢ်ဘၣ်ထွဲဒီးကစၢ်ယွၤ ထီၣ်တဲာ်ဒီးလီၤပီဟဲလီၤ. ဘၣ်ဆၣ်ဖဲနကိးပၢၢ်လီၤက့ၤကစၢ်ခရံာ်ဒီး လီၤပီဘှ့ၣ်လီၤ. လံာ်စီဆှံတဲဒၣ် ပင်လယ်နှင့်လှိုင်းတို့သည် အလွန်ငြိမ်သက်လေ၏. အဃိန့ၣ် တနံၤညါအံၤ ပကထံၣ်ဘၣ်ဒၣ်မုၢ်လၢကၤနါန့ၣ်မ့ၢ်ဒၣ်ထံပာ်ဖှိၣ်က့ၤသးဒီးခရံာ်လီၤ. အပျဲၢ်အဘီၣ်သ့ၣ်တဖၣ်မၤနၢၤက့ၤတၢ်ခီဖျိလၢခရံာ်န့ၣ်လီၤ. တနံၤညါအံၤ ပဝဲအပျဲၢ်အဘီၣ်လၢ ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လံာ်ယိၤဟၣ်အဆၢဒိၣ် 15 တဲဒၣ် ဒ့မ့ၢ်တစဲဘူးဒီး ထူၣ်မိၢ်ပှၢ်န့ၣ် သးဒၣ်တၢ်တသ့ဘၣ်. မ့တမ့ၢ်လၢယၤဘၣ်ဒီး သုမၤတၢ်တသ့ဘၣ်. အဃိန့ၣ် တနံၤညါအံၤ လၢလီၢ်ခံကတၢၢ်တၢ်ကတိၤလၢခံ ပကဖးက့ၤ တဲဒၣ်လဲၣ်, ပကဖးသကိး တနံၤအံၤ တၢ်လၢပကသူအီၤခဲလၢာ် ပဖးလံာ်နဲၣ်ကျဲဝံၤမး ပသူအီၤဒ်စံးပှၤအသိး တၢ်သမူတၢ်လဲၤကျဲ မ့မ့ၢ်ချံန့ၣ်ဘၣ်မနုၤလဲၣ်, ဘၣ်ဝးလီၤ. မ့မ့ၢ်ယၣ်ဘျါကဘီဘၣ်မနုၤလဲၣ်, ဘၣ်ကၢအီၤလီၤ. မ့မ့ၢ်ကဟၣ်န့ၣ်ဘၣ်မနုၤလဲၣ်, ပဘၣ်ထိၣ်ခိၣ်လိၤလိၤလီၤ. ယသ့ၣ်နီၣ်ဒံး ပလဲၤလၢ တၢ်န့ၣ် ယကဲမၠီၣ်, ပထီၣ်လံာ်စီဆှံကၠိ နောက်ဆုံးန့ၣ်န့ၣ် ပှၤက့ၤကိးပလဲၤလၢယကဲမၠီၣ်န့ၣ် ဖဲန့ၣ်န့ၣ် ပှၤမီချံတၢ် ဘၣ်မီသု 2 နၣ်ရံၣ်ဘျဲၣ် 3 နၣ်ရံၣ်ဒီး မုၢ်ဆါခီ 12 နၣ်ရံၣ် ယကွၢ်ဘျီ ယအါနၢ်တသ့လီၤဆိ ယအါနၢ်ဘျီ ယတဲအကိၣ် စက်လှေမောင်းတာ ခက်လား, တဲဒၣ် မခက်ပါဘူးတဲ့ ညီလေး, ဒီလိုခါလေးကောက်, စက်လှေကမောင်းတာ ဒီလိုတင်သွားနေတာပဲ, ယတဲအကိၣ် အိပ် ကျွန်တော်မောင်းမယ်, အဝဲနာ်က့ဂၤတၢ်မိၣ်မံသးသၢ, ယဲနာ်က့အဝဲတဲယၤဝံၤဒီး ယကိးဃာ်ယပျိာ်ဖိ, ဒီးယတဲဒီးစဲးချံ ပလဲၤန့ၣ် တၢ်ထံကျိန့ၣ် မၤတဘျၢထီဘိန့ၣ်, ထံကျိလဲၤဘျၢခါဒံးဒၣ် ပှၤသိၣ်လိကနၤ ပြဿနာတအိၣ်, ထံကျိက့ၤလံ, ထံကျိက့ၤဘျီလံမၤအီၤတသိၣ်လိကနၤန့ၣ်, လံကိးဃာ်လီၤပျိာ်လီၤ ထံကျိက့ၤနၤပျိာ်ကီးလီၤ, ထံကျိက့ၤပျိာ်ကီး စဲးချံအီၤန့ၣ်တဃံးခိၣ်ဘၣ် လဲၤလိၤလိၤလီၤ, လဲၤလိၤလိၤတမ့ၢ်လၢထံကျိ လဲၤလိၤလိၤလၢကၢၢ်အီၤ, အဘျီန့ၣ် ပှၤမံတၢ်လၢပှၤဒိးချံန့ၣ် တၢ်ခါတၢ်မိၣ်မံသးဒီး ပှၤတမံန့ၣ်အိၣ်လီၤပှၤမီချံတဂၤလီၤ. အဃိတနံၤအံၤ ပှၤတမံခ့န့ၣ် မ့ၢ်ဒၣ်ကဘၣ်ကစၢ်ခရံာ်ကဘၣ်မ့ၢ်ဒၣ်ကဘီခိၣ်မ့ၢ်စဲဃဲ, အဘျီယဲဒၣ်ယကွ့မးတဘၣ်န့ၣ် ဒီးနသးကိးပလီၤနအါနၤ စဲးချံတၢ်မံခ့, လၢခံလီၤပှၤဖုၣ်သ့ၣ်နီၣ် ပှၤကွၢ်ကၢၢ်တခါ ယံာ်ဒီးဘူၣ်ဒီးယံာ်ဒီးဘူၣ်ဒီးလီၤ အသ့ၣ်ကွၢ်သုလီၢ်ခံ အ့ ပှၤမီချံတမ့ၢ် ပှၤမီချံမ့ၢ် အဲၣ်လီၤလၢ်ဘျီ, ဟ့ ဂဲၤဆၢထၢၣ်နၤဧၢ, အဲၣ်လီၤလၢ်မီချံဖဲန့ၣ် ပှၤပၢၢ်လီၤကိးဂၤဒဲးဘျီန့ၣ် ပှၤဘၣ်ကိးပၢၢ်လီၤစဲးချံလီၤ. ဒီးယတဲတမးနတသိၣ်လိယၤန့ၣ် တနံၤညါအံၤသးသမူမတၤမးတသ့ၣ်ညါဆိဧၢ မ့ၢ်တၢ်အက့ၢ်ဧါ, တၢ်ဘျၢ နထီၣ်ဃာ်သ့ၣ်ဒါလီၤန့ၣ် ကန့ၢ်လီၤ လဲၤဘျၢဘျၢခါလီၤ အက့ၢ်ဒံး, တနံၤညါအံၤမ့တမ့ၢ်ကစၢ်ယွၤကဲနကဘီခိၣ်ဒီး တညီဘၣ်. အဃိသတးန့ၣ် ပဘၣ်ထိၣ်ပခိၣ်လိၤလိၤ လၢကစၢ်ယွၤအတၢ်ဆှၢပှၤန့ၣ်လီၤ. အဃိန့ၣ် ပကထံၣ်ဘၣ် လၢပှၤကညီအမဲာ်န့ၣ် ပမ့တမ့ၢ်ပှၤသ့ၣ်တဖၣ်လၢပှၤဆိကမိၣ်အီၤဒိၣ်, ပှၤဆိကမိၣ်ဒိၣ်ပှၤသ့ဘၣ်ဆၣ် တနံၤအံၤကစၢ်ယွၤလၢပဘါအီၤတဂၤန့ၣ် အဝဲဆိကမိၣ်ဒိၣ်ပှၤ, အဝဲဒၣ်မၤတၢ်ခဲလၢာ်သ့လၢပဝဲသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် ထါစံးထီၣ် 119 န့ၣ်တဲလဲၣ်, ဖဲဆၢဖိ 98, 99, 100 န့ၣ်တဲ တၢ်အိးထီၣ်ဖးကစၢ်အကလုၢ်ကထါန့ၣ် ကဒုးကူၣ်သ့နၤ, ကဒုးကူၣ်သ့နၤအါန့ၢ်ဒ်သူၣ်က့သးပှၢ်, ကဒုးကူၣ်သ့နၤအါန့ၢ်ဒ်နဒုၣ်နဒါလီၤ. အဃိတနံၤအံၤတၢ်အရ့ဒိၣ်ကတၢၢ် တနံၤအံၤတၢ်မနုၤလဲၣ်, ပဘၣ်သန့ၤပသးလၢကစၢ်ယွၤလီၤ. လၢခံဒီးယအဲၣ်ဒိးမၤကတၢၢ်တၢ်ဒိတခါ စီၤကပ့ၤလီၤ. တၢ်လၢစီၤကပ့ၤဖိန့ၣ် အဝဲဒၣ်ကကဲထီၣ်စီၤကပ့ၤန့ၣ် သက်တမ်းမးတယံာ်န့ၣ် ဘၣ်ဆၣ်ဝဲဒၣ်အဆိကတၢၢ်ဘၣ်လဲၤခီဖျိဒၣ် ပိတိလိ, ပိတိလိဝံၤဝံၤလၢ ဘီဖး, တနံၤညါနတၢ်အိၣ်မူစ့ၢ်ကီး ကစၢ်ယွၤတအဲၣ်ဒိးဒုးကတၢၢ်လၢပိတိလိဘၣ်နီၤ, လၢဘီဖး, ဘီဖးဝံၤလၢအတဝံၤဒံးဒီးဘၣ် ကဘၣ်ဃဲထီၣ်စီၤကပ့ၤ, ဖဲန့ၣ်အဝဲဒၣ်ဘၣ်စးထီၣ်တိဖျိတၢ်, ဘၣ်စးထီၣ်တိဖျိတၢ် တမ့ၢ်တၢ်အညီန့ၣ် နတိဖျိဘျီန့ၣ် အဝဲဒၣ်အကပၤဆါညၣ်ပြဲးဘၣ်သး, အဃိ အဝဲဒၣ်အကပၤဆါညၣ်ပြဲးအဃိန့ၣ် လၢအဆါလီၤအံၤန့ၣ် အဒံးဆဲးထီၣ်နၤဧၢ, အဒံးဆဲးထီၣ်ဘျီ အဝဲဒၣ်ဘၣ်တိကဒီးဝဲဒၣ်ဃုာ်ဒီးအဒံးဆဲးလီၤ, အဒံးဆဲးန့ၣ်ဟူးဂုာ်ဒံး, အဃိတနံၤညါအံၤန့ၣ် ပဝဲသ့ၣ်တဖၣ်ပဘၣ်အဲၣ်ထံၣ် ပဘၣ်ဟူးနၤ, နတဟူးန့ၣ် တနံၤညါအံၤတညီဘၣ်, နဘၣ်ဟူးဟူးဂဲၤဂဲၤလၢတၢ်သးခုကစီၣ် လၢကစၢ်ယွၤအဂီၢ် လၢနီၢ်သးတဖၣ်, နီၢ်သးနတဟူးယၤဝဲစ့ၢ်ကီးမံခ့လီၤ. အဝဲတိတိတိဝဲဒၣ်ဘျီန့ၣ် တဲဝဲဒၣ် အဒံးဆဲးတခါအံၤန့ၣ် automatic န့ၣ်ဘၣ်မလဲၣ်, အစ့ၣ်သးန့ၣ်လီၤ. ဖဲအဝဲဒၣ်တိဖျိဝဲဒၣ် အဝဲဒၣ်အဒၢတခါအံၤန့ၣ်မး တလီၤတဲာ်လၢဟီၣ်ခိၣ် တၢ်ယူၤတဘျီဃီလီၤ. ကစၢ်ယွၤအဲၣ်ဒိးဘၣ်သးလၢတၢ်ယူၤ တၢ်လဲၤတၢ်လၢတၢ်ကွၢ်ဆၢၣ်မဲာ်ခီအိၣ်, အဝဲတိဖျိတၢ်ခါတမံၤသးကညီၤန့ၣ်လဲၤတံၢ်ထီၣ်တဲာ်ဝဲဒၣ်, အဒၢန့ၣ်စီၤကပ့ၤတဘ့ၣ်န့ၣ် ကဲထီၣ်စီၤကပ့ၤအ့ကၤစိးလီၤ, ဘၣ်ဆၣ်ယူၤတသ့ဘၣ်. ကစၢ်ယွၤတဘၣ်အသး လၢတနံၤညါအံၤ ပကကဲထီၣ်စီၤကပ့ၤလၢယူၤတသ့ဘၣ်. မ့ၢ်တခီပကဘၣ်မ့ၢ်ပှၤသ့ၣ်တဖၣ် လၢမၤနၢၤတၢ်လၢယွၤအလၤကပီၤအဂီၢ်န့ၣ်လီၤ. အဃိသတးန့ၣ် တနံၤညါအံၤ ဖီတၢၣ် ဖီတၢၣ်န့ၣ် အိၣ်လၢပမဲာ်ညါလီၤ, တအိၣ်လၢတၢ်လီၢ်ခံဘၣ်. အဃိတနံၤညါအံၤ ပကဘၣ်လဲၤတၢ် လၢတၢ်ဂၢၢ်တၢ်ကျၢၤ, ဒီးတကးဒံးဘၣ် ပကဘၣ်လဲၤတၢ်ဘျၢဘျၢ တကးဒံးဘၣ် သပှၢ်ကတၢၢ် ဖီတၢၣ်လၢပလဲၤအီၤန့ၣ် ကဘူၣ်ထီၣ်ဘူၣ်ထီၣ်လီၤ. ပမ့ၢ်လဲၤတၢ်လၢတၢ်သ့ၣ်ညါလီၤတံၢ်ကစၢ်ယွၤ, တၢ်ကွၢ်လၢအမ့ၢ်ဒၣ် တၢ်ထံၣ်လၢအမ့ၢ်ဒၣ် တၢ်ဘၣ်ကစၢ်ယွၤအသး, ဒီးတၢ်ဒိးပၢပသးလၢကစၢ်ယွၤန့ၣ် ဒ်တဟါညါလံာ်စီဆှံတဲဒၣ်တၢ်မနုၤလဲၣ်, ယပာ်သးပ့ၤနီၣ်သးတၢ်အိၣ်လၢလီၢ်ခံခဲလၢာ်အံၤ မၤကန့ၣ်တဘၣ်ဃးဒီး တၢ်မဲာ်ညါခံ လၢယကလဲၤန့ၣ် ယပာ်ဝဲဒၣ်ယသးလိၤလိၤ လဲၤကတုၤလၢဖီတၢၣ်လီၤ. အဃိန့ၣ် တနံၤညါအံၤမ့ၢ်ဒၣ် တၢ်မၤလိကစၢ်အကလုၢ်ကထါဒီးတၢ်သုသ့ၣ်နီၣ်သကိးသးကစၢ်အကလုၢ်ကထါသ့ၣ်တဖၣ်, လၢတဟါညါပကမ့ၢ်ပှၤလၢအဂဲၤဆၢထၢၣ် ဒ်ကစၢ်အဖိသ့ၣ်တဖၣ်, ဒီးမၤနၢၤတၢ်, ဒီးဖီတၢၣ်လၢအိၣ်လၢပမဲာ်ညါအံၤန့ၣ် ပသုတတ့ၢ်စၢ်လီၤပဂံၢ်ဘါတဂ့ၤ. နမ့ၢ်လဲၤတနံၤညါအံၤ ခဲမုၢ်ဆ့ၣ်ဘူၣ်လီၤတစဲး, နမ့ၢ်လဲၤခဲမုၢ်ဆ့ၣ်ကဘူၣ်လီၤဒီးတစဲးန့ၣ်လီၤ. အဃိတနံၤညါအံၤ ပှၤဆှၢနၤန့ၣ်မ့ၢ်ကစၢ်ယွၤ, ဒီးအဒိၣ်ကတၢၢ် ပှၤစံၣ်ညီၣ်တၢ်န့ၣ်မ့ၢ်ကစၢ်ယွၤ, ပှၤဟ့ၣ်နၤခိၣ်သလုးစ့ၢ်ကီး မ့ၢ်အဝဲဒၣ်လီၤ. နမ့ၢ်လဲၤတၢ်ဒီးဒ်တနံၤညါအံၤ နတတုၤတအိၣ်ဘၣ်, နကမၤနၢၤတၢ်သပှၢ်ပှၢ်လီၤ. န့ၣ်မ့ၢ်တဟါညါကစၢ်ယွၤအကလုၢ်ကထါ လၢပဒုးသ့ၣ်နီၣ်ထီၣ်က့ၤပသး, ဒီးပဒုးဟ့ၣ်သဆၣ်ထီၣ်က့ၤပဝဲသ့ၣ်တဖၣ်ကိးဂၤဒဲး, ပမ်ပကလဲၤတၢ်ဆူညါ လၢအပှဲၤဒီးကစၢ်အတၢ်ဂံၢ်တၢ်ဘါ, ဒီးပကမ့ၢ်ပှၤသ့ၣ်တဖၣ် လၢတုၤလၢပဖီတၢၣ်ဒ်ကစၢ်ယွၤဒီးတၢ်တိာ် လၢတၢ်ဘၢၣ်စၢၤဖိအံၤ, တၢ်ကီတၢ်ခဲမ့ၢ်အိၣ်ဘၣ်ဆၣ် ပကစၢ်လၢပဘါအံၤန့ၣ်မ့ၢ်တၢ်လၢအမၤနၢၤတၢ်ခဲလၢာ်န့ၣ်လီၤ. တၢ်ဘျုး